တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဘျုးဖှိၣ်ဒိၣ်မးလၢပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ဒီးပဝဲသ့ၣ်တဖၣ် ပနုာ်လီၤဘၣ်ဒံးဆူနွံဖးဖီအတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤဒ်အဃိဒီး စံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးတချုးလၢပလဲၤဒံးဆူတၢ်ဘူၣ်ထီၣ်ဘါထီၣ် ယွၤအတၢ်ရဲၣ်တၢ်ကျဲၤဒံးဘၣ်ဒီး အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ်က့ၤ ပဝဲယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, ဒီးမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢဟံၣ်လၢဃီ ဒီးလၢတၢ်လီၢ်အါဒံအါတီၤအဂီၢ် ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢပတၢ်ဆၢကတီၢ်ဒုဒီး ဘၣ်လံအဃိဒီး ပကစးထီၣ်သကိး ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဆိကတၢၢ်န့ၣ် ပဝဲကိးဒံနီၢ်ဂၤဒဲး ပကရူၢ်သကိး လံာ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီး ယနီၢ်ကစၢ်ဒၣ်ဝဲအိးထီၣ်တၢ်ဘါကွဲမုာ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. လၢပရီတၢ်အဲၣ်တၢ်သးကညီၤပၢ်သးဘိစီဆှံယွၤကစၢ်ဧၢ, သးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ဘူးတၢၢ်မုၢ်နၤဒီတနၤညါကစၢ်ပူၤမံပှၤ, ဒီးပဖုပၢၢ်ထီၣ်ဘၣ်ဒံးပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဒိၣ်ကတၢၢ်ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤယွၤ, ပကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤအဘျုးအဖှိၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤအစိၤစိၤဃၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဟါဒီးကတီၢ်နၣ်ရံၣ်အံၤ ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ဒီးပနုာ်လီၤဘၣ်ဆူနွံဖးဖီအတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအသိး ကစၢ်ယွၤကတဲာ်ကတီၤန့ၢ်ပှၤ တနွံဘၣ်တနွံ ကစၢ်ယွၤကလုၢ်ကထါ တၢ်မ့ၢ်တၢ်တီ ခီဖျိလၢပခိၣ်ပနၢ်သရၣ်သမါသ့ၣ်တဖၣ်အတၢ်ထူၣ်စုနဲၣ်ကျဲ ဒီးအတၢ်ဒုးသ့ၣ်နီၣ်ထီၣ်က့ၤပှၤအသိးန့ၣ် ဟါဒီးကတီၢ်နၣ်ရံၣ်အံၤစ့ၢ်ကီး ပဝဲယွၤပှၤဂီၢ်မုၢ်သ့ၣ်တဖၣ် ပသုးဘူးဃီၤပသးဆူကစၢ်ခီၣ်ထံးမဲာ်ညါ လၢတၢ်သးတဖျၢၣ်ဃီ လၢဟံၣ်လၢဃီ တနီၤလၢသရိာ်စိမိၢ်ပူၤ ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ် ပမ့ၢ်ဟဲလၢဟီၣ်ခိၣ်အတၢ်ဝံဃၢ ထဲလဲၣ်ဘၣ်ဆၣ်သနာ်က့ဒီး တုၤမ့ၢ်ပသုးဘူးသးဆူကစၢ်ခီၣ်ထံးမဲာ်ညါဒီး ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘ့ၣ်လီၤကွံာ်ပတၢ်ဝံတၢ်ယိး ဒီးပကတီၣ်ထီၣ်လၢကစၢ်ယွၤအလိၤ, ဒီးပကမ့ၢ်ဖိသ့ၣ်တဖၣ်လၢနာ်န့ၢ်ကစၢ်ယွၤလၢလၢပှဲၤပှဲၤ, ဒီးပကပျဲကစၢ်ယွၤဟံးပစုဒီးဆှၢပှၤ, ဒီးပကမ့ၢ်ဖိသ့ၣ်တဖၣ်လၢပိာ်ကစၢ်ခရံာ်အခံ, ဒီးပကမ့ၢ်ပှၤသ့ၣ်တဖၣ်လၢ သ့အၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသး, ဒီးတကးဒံးဘၣ် လၢဆၢကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ပတၢ်သုးဘူးသးဆူကစၢ်ခီၣ်ထံးမဲာ်ညါ ကစၢ်ယွၤကလုၢ်ကထါလၢပကနၢ်ဟူအီၤ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ စ့ၢ်ကီးကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကမ့ၢ်ဝဲကစၢ်ယွၤကကတိၤတၢ်ဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ်, ဒီးကစၢ်ယွၤသးစီဆှံကဒုးနၢ်ပၢၢ်ဘၣ်က့ၤပှၤ လၢပကဘၣ်မူထွဲမၤထွဲအီၤဒ်လဲၣ်န့ၣ် ကစၢ်ဧၢ, ဝံသးစူၤပၢပှၤဆှၢပှၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်က့ၤ ဒ်စ့ၢ်ကီးတၢ်ထုကဖၣ်သကွံာ်ကညး တၢ်သူၣ်ဝံၣ်သးဆၢ တၢ်သးအိၣ်စံးထီၣ်ပတြၢၤမၤလၤကပီၤယွၤ တမံၤဒီးကိးမံၤဒဲး ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး, ဒီးကထီၣ်ဘးဆူကစၢ်ယွၤအအိၣ်, ဒီးကမ့ၢ်တၢ်လုၢ်နၢမူစီဆှံ လၢကဟ့ၣ်ထီၣ်ကစၢ်ယွၤလၢတၢ်သူၣ်မံသးမံ တၢ်သူၣ်ခုသးခု, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၢ်ဒီးပတၢ်အိၣ်မူ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤအသိးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးလၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ တၢ်ပီးတၢ်လီလၢပကဘၣ်သူလၢ်ဆိးကါအီၤန့ၣ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢတၢ်ရၤလီၤကစၢ်ယွၤကလုၢ်ကထါ လၢကလံၤကျါ အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်က့ၤပူၤဒ့မုၣ်လၢတၢ်ကွၢ်ထွဲန့ၢ်ပှၤစဲးဖီကဟၣ်, ဒီးတၢ်ရၤလီၤန့ၢ်ပှၤ ကစၢ်ယွၤကလုၢ်ကထါသ့ၣ်တဖၣ် တၢ်ခဲလၢာ် ကစၢ်ယွၤကဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးဒ်န့ၣ်အသိး မ့ၣ်အူဖးဆါတမံၤဒီးကိးမံၤဒဲး သုတကဲထီၣ်တၢ်ဟးမုၢ်ဟးဂီၤ တၢ်သူၣ်တံၢ်တၢ်သးတံၢ်တၢ်တဂ့ၤန့ၣ် ကစၢ်ဧၢ, ပၢဆှၢဒီးမၤစၢၤဘၣ်က့ၤတၢ်ပီးတၢ်လီလၢပသူလၢ်ဆိးကါအီၤ, ဒီးဒ်န့ၣ်အသိး ဆိၣ်ဂ့ၤဘၣ်က့ၤပူၤဒ့မုၣ်လၢဒိတၢ်ဂီၤ စ့ၢ်ကီးကစၢ်ကဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်, ဒီးတၢ်ခဲလၢာ်န့ၣ် အကမူၤကမၣ်သုတအိၣ်တဂ့ၤန့ၣ် ကစၢ်ဧၢ, ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်က့ၤ ပဝဲယွၤပှၤကိးဒံနီၢ်ဂၤဒဲး, ကစၢ်ကအိးထီၣ်န့ၢ်ပသးအတြဲၤ လၢပကမ့ၢ်ပှၤသ့ၣ်တဖၣ်လၢပျဲယွၤသးစီဆှံ ပၢပၢၢ်တၢ်, ဒီးပကမ့ၢ်ပှၤသ့ၣ်တဖၣ်လၢဟံးန့ၢ်သကိးသးအတၢ်ဂံၢ်တၢ်ဘါလၢလၢပှဲၤပှဲၤ လၢဟါဒီးကတီၢ်နၣ်ရံၣ်အံၤ, ဒီးပကစိာ်မူစိာ်ဂဲၤလၢပတၢ်မူခါဆူညါပူၤသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်တၢ်သးကညီၤ ဒီးပကွဲမုာ်ကစၢ်တဘျီညါအံၤ တမ့ၢ်လၢပတၢ်ဂ့ၤတၢ်ဝါ ဒီးပတၢ်တီတၢ်လိၤအဃိဘၣ်. ဝံသးစူၤကွၢ်ကပၤန့ၢ်ပတၢ်စံးဘၣ်စၢ် ဒီးပၢပၢၢ်က့ၤပှၤ ဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဟါဒီးကတီၢ်နၣ်ရံၣ် ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 264, ထါသးဝံၣ်အသီန့ၣ် 264, သးအိၣ်မၤတၢ်သပှၢ်ပှၢ် အိၣ်ဝဲဒၣ်လွံၢ်ဆၢဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကိးဆၢဒဲးန့ၣ်တက့ၢ်. ၡူးခရံာ်အကလံၤ ဒ်အဝဲ စူးကွံာ်ညိကွံာ်အသး လၢအဂီၢ်ပက့ၤပာ် ပကမၤ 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 မ်ပ မ် ကစၢ်ဟဲက့ၤ မ်ပလဲၤ မ်ပလဲၤ ဆူလရာ်ပလီၤတဲာ် ပဘၣ်တူၢ်လၢအအိၣ် လၢအစိလၢအချ့ တၢ်သးခုအကစီၣ် ပဘၣ်စံၣ်တဲၤတဲလီၤ ဒီးပာ်ဖျါတၢ်ပူၤဖျဲး လၢပှၤဒုးဝဲကလီ ပကမၤ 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 မ်ပဝံၤ မ်ပထူ ဒီးကျဲးစၢးထုကဆၣ်ဟဲက့ၤ မ်ပလဲၤ မ်ပလဲၤ လၢပှၤခဲလၢာ်အဂီၢ် ယ့ၣ်ၡူးဟ့ၣ်ဝဲတၢ်မၤ ပတဘၣ်အိၣ်ကလီ ဒ်သိးယ့ၣ်ၡူးအဘီၣ် မုၢ်ကဒိၣ်ထီၣ်လဲၤထီၣ် ပဘၣ်လဲၤ ပဘၣ်ဟီၣ် ဒီးအိၣ်ဘှံးနီတဘျီ ပကမၤ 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 မ်ပဝံၤ မ်ပထူ ဒီးကျဲးစၢးထုကဆၣ်ဟဲက့ၤ မ်ပလဲၤ မ်ပလဲၤ ပသန့ၤထီၣ်ပလီၢ် မ့ၢ်ကစၢ်မၤလိာ်ဝဲ ဒီးအတၢ်စံးပာ်လီၤ ပကမၤထုကဆၣ် လၢအမၤလီၤပှၤဆံး ဆိကတီၢ်ကုၢ်ဂ့ၤအါ ဒီးအိၣ်ဘှံးလၢတၢ်အံၤ ပကမၤ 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 မ်ပဝံၤ မ်ပထူ ဒီးကျဲးစၢးထုကဆၣ်ဟဲက့ၤ ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးစီဆှံထီၣ်ပတြၢၤယွၤ ခီဖျိထါသးဝံၣ်, ဒီးပစံးဘျုးစ့ၢ်ကီး ပဖံဖံသရၣ်မုၣ်လၢဆှၢပှၤလၢတၢ်ဒ့တဘျီညါန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ ကဖးဖျါထီၣ်ဝဲဒၣ်လံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢပာ်ဝဲအသိးန့ၣ်, ဖျါဖဲလံာ်လူၤကၣ်အဆၢဒိၣ် 19, လံာ်လူၤကၣ်အဆၢဒိၣ် 19 အဆၢဖိ 16, 17, လံာ်လူၤကၣ်အဆၢဒိၣ် 19 အဆၢဖိ 16, 17. ဒီးအခီၣ်ထံးတဂၤဟဲဃီၤဒီးစံးဝဲ, ကစၢ်ဧၢ, နစ့တမနါန့ၣ် န့ၢ်အါထီၣ်စ့ 10 စဲးမနါလံလီၤ. ဒီးစံးဘၣ်အီၤ, ဘၣ်လံ, ကုၢ်လၢအဂ့ၤတဂၤဧၢ, မ့ၢ်နမၤနကလုၢ်တီလၢတၢ်စှၤကိာ်အပူၤဒီး အိၣ်လၢဝ့ၢ် 10 စဲးဝ့ၢ်အဖီခိၣ်တက့ၢ်. ဖးကဒီးတဘျီ, ဒီးအခီၣ်ထံးတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, နစ့တမနါန့ၣ် န့ၢ်အါထီၣ်စ့ 10 စဲးမနါလံလီၤ. ဒီးစံးဘၣ်အီၤ, ဘၣ်လံ, ကုၢ်လၢအဂ့ၤတဂၤဧၢ, မ့ၢ်နမၤနကလုၢ်တီလၢတၢ်စှၤကိာ်အပူၤဒီး အိၣ်လၢဝ့ၢ် 10 စဲးဝ့ၢ်အဖီခိၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်လၢကလိၣ်အီၣ်လိၣ်အီပှၤလၢကစၢ်ယွၤကလုၢ်ကထါ လၢမ့ၢ်ဝဲဒၣ်ပသရၣ်မုၣ်ကဲဘျုးဖီအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, တနီၤဒုး အတနီၤအဂီၢ်ဒုးဒီးကမ့ၢ်ဝဲဒၣ် အဂီၤလၢအဂ့ၤ, ဒီးနံၤလၢအဂ့ၤဘၣ်နီၤ, တၢ်ဆၢကတီၢ်လၢအဂ့ၤကိးဂၤဒဲးနီၤ, မ့ၢ်တၢ်ဆၢဂ့ၤဆၢဝါ ဒီးဆၢလၢကစၢ်ယွၤဆိၣ်ဂ့ၤသုထူးထူးတီၤတီၤလၢသုတၢ်အိၣ်မူအပူၤ, မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးစံးဘျုးစံးဖှိၣ်ဘၣ် ကစၢ်ယွၤဒိၣ်မး အလီၢ်လၢဘၣ်စံးဘျုးကစၢ်လၢဆိၣ်ဂ့ၤပဝဲသ့ၣ်တဖၣ် ဒီးလၢဆီဒၣ်ဆိၣ်ဂ့ၤစ့ၢ်ကီးယနီၢ်ကစၢ်ဒၣ်ယဲ လၢဟ့ၣ်ယၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးလၢကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ လၢသနၢၣ်ဖိတသနၢၣ်ဒံးအဃိဒီး စံးဘျုးဘၣ်အီၤ ဒီးဒ်န့ၣ်အသိးစံးဘျုးဘၣ် ပတၢ်အိၣ်ဖှိၣ်နဲၣ်ရွဲၣ်လၢဟ့ၣ်ယၤတၢ်ဆၢကတီၢ်လၢယကဘၣ် ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ လၢဆၢကတီၢ်နၣ်ရံၣ်ဝဲအဃိန့ၣ်လီၤ. ဒီးတၢ်လၢယကဟ့ၣ်ခီဟ့ၣ်နီၤတဟါညါအံၤ ဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ် တၢ်ဂ့ၢ်လၢအခိၣ်တီန့ၣ်မ့ၢ်ဝဲဒၣ် တုၤလၢကစၢ်ဟဲက့ၤတစု, တုၤလၢကစၢ်ဟဲက့ၤတစု, ဒီးပမ့ၢ်ကွၢ်မ့ၢ်ကလၢ လံာ်စီဆှံလၢပသရၣ်မုၣ်ဖးထီၣ်ဝဲဒၣ်ဒ်န့ၣ်နီၤ, အဝဲအံၤန့ၣ် ပကသ့ၣ်ညါဘၣ် မ့ၢ်တၢ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲအတၢ်စံၣ်တဲၤတဲလီၤသ့ၣ်တဖၣ် လၢအဘၣ်ထွဲဒီးမူခိၣ်ဘီမုၢ်အဂ့ၢ် အဒိန့ၣ် အဝဲဟ့ၣ်ဝဲအါမးအကျါ မ့ၢ်တၢ်အဒိတခါန့ၣ်လီၤ. ပကသ့ၣ်ညါဘၣ်လၢဖျါလၢလံာ်စီဆှံ လူၤကၣ်အဆၢဒိၣ် 19 ဆၢဖိ 12 ဒီးတုၤလၢ 27 ဖဲန့ၣ် ပကထံၣ်ဘၣ်. ဒီးဖဲန့ၣ်န့ၣ် ပထံၣ်ဘၣ်လၢတဲတၢ်အဒိလၢအဘၣ်ထွဲဒီး ပဒိၣ်တဂၤလၢအဝဲ သးကလဲၤတူၢ်လိာ်ဟံးန့ၢ်ဝဲဒၣ် ဘီမုၢ်ခိၣ်နၢ်အလီၢ်, ဖဲအံၤန့ၣ်ပာ်ဖျါအမ့ၢ်စီၤပၤတဂၤအလီၢ်, ဒီးစီၤပၤ ခိၣ်နၢ်တဂၤဘၣ်နီၤ, ပဒိၣ်တဂၤန့ၣ်ဒီးအပှၤဆံဆၢဂၤအဂ့ၢ်, ဒီးပကထံၣ်လၢ အဝဲန့ၣ် တချုးလၢအလဲၤဒီးဟံးန့ၢ်ဝဲဒၣ် တၢ်အလီၢ်အလၤ ကဘၣ်လဲၤလၢတၢ်လီၢ်အဂၤဘၣ်နီၤ, တချုးလၢလဲၤဟံးခါန့ၣ် အဝဲကိးဝဲဒၣ် အပှၤအခ့အပှၤအဂၤ 10, ဒီးဖဲန့ၣ်န့ၣ် တဲဝဲဒၣ် ဟ့ၣ်ဝဲဒၣ်တိၢ်တဂၤတပီၢ်, ပမ့ၢ်ကွၢ်လၢပယီၤလံာ်စီဆှံဒုးတဲလၢတဘ့ၣ်သးအဃိသတးမ့ၢ်နီၤ, ဖဲဒုးတဲဝဲတမနၤ ပကညီကျိာ်, အဃိသတးန့ၣ် ဟ့ၣ်ဝဲဒၣ်တဂၤတပီၢ်, ဒီးတဲထွဲဒၣ်လၢ အကဘၣ်မၤအါထီၣ်ဝဲဒၣ် ကဘၣ်ဖံးတၢ်မၤတၢ်, အဝဲတဲတ့ၢ်ဝဲဒၣ်, ဒီးမ့ၢ်ဟဲက့ၤန့ၣ်န့ၣ် တုၤလၢအဝဲဟဲက့ၤတုၤတစုဘၣ်နီၤ, အဃိသတးန့ၣ် ပသ့ၣ်ညါဘၣ်လၢ အဝဲလဲၤဟံးန့ၢ်စီၤပၤအလီၢ်အလၤဝံၤဒီး တုၤမ့ၢ်ဟဲက့ၤတုၤဘျီန့ၣ် အဝဲကိးထီၣ်ဝဲဒၣ်အခ့အပှၤတဖၣ်န့ၣ်လီၤ. ဒီးဒ်ပသ့ၣ်ညါတ့ၢ်အသိးလီၤ, ပှၤခီၣ်ထံးတဂၤန့ၣ် အဝဲလၢစ့တပီၢ်အဖီခိၣ်န့ၣ် မၤအါထီၣ်ဝဲဒၣ် စ့အပီၢ် 10 န့ၣ် ပကထံၣ်ဘၣ်. အဃိသတးန့ၣ် အကစၢ်တဲအီၤ, ဘၣ်လံ ကုၢ်လၢအဂ့ၤတဂၤဧၢ, တၢ်ကိးလၢကုၢ်လၢအဂ့ၤတဂၤဧၢ, မ့ၢ်နမၤနကလုၢ်တီလၢတၢ်စွါကိၣ်အပူၤဒီး အိၣ်လၢဝ့ၢ်ဆံဆၢအဖီခိၣ်တက့ၢ်. အဝဲန့ၣ်ပသ့ၣ်ညါဘၣ်လၢ ကစၢ်ယွၤအဲၣ်အပှၤလၢအမၤအတၢ် သူၣ်ထီၣ်သးထီၣ်တဂၤန့ၣ် အဝဲအဲၣ်ဝဲဒၣ် ဒီးဟ့ၣ်မၤလၤမၤကပီၤန့ၣ် ပကထံၣ်ဘၣ်. ဒီးပကထံၣ်ဘၣ်ကဒီးပှၤခံဂၤတဂၤန့ၣ်န့ၣ် အဝဲန့ၣ် စ့တပီၢ်အဖီခိၣ်န့ၣ် ပကထံၣ်ဘၣ်လၢမၤအါထီၣ်ဝဲဒၣ် စ့ယဲၢ်ပီၢ်. အဃိသတးန့ၣ် ကစၢ်စ့ၢ်ကီးတဲအီၤလၢ နဲဒၣ်အံၤအိၣ်လၢဝ့ၢ်ယဲၢ်ဝ့ၢ်အဖီခိၣ်တက့ၢ်. ဒီးပကထံၣ်ဘၣ်ပှၤသၢဖုတဖုလၢအအိၣ်တ့ၢ်ဃိးဂၤ, အဝဲန့ၣ် တဲဝဲဒၣ် ဟဲတုၤလၢကစၢ်ခရံာ်အမဲာ်ညါ အကစၢ်အမဲာ်ညါလီၤ တဲဝဲဒၣ် နစ့တပီၢ်န့ၣ် ယဘိၣ်ဃာ်လၢတၢ်ဘိၣ်တၢ်စွဲအပူၤ မ့ၢ်လၢယပျံၤနၤ, မ့ၢ်လၢနမ့ၢ်ပှၤအကီ, ဒီးတၢ်လၢနတပာ်ဘၣ်န့ၣ် နဟံးန့ၢ်နဲ, ဒီးတၢ်လၢနတဖှံဘၣ်န့ၣ် နကူးနဲလီၤ. အဃိသတးန့ၣ် ခီဖျိလၢတဲဒ်အဃိသတးန့ၣ် အကစၢ်န့ၣ် တၢ်သးထီၣ်အီၤ ဒီးစံးဘၣ်လၢ ကုၢ်လၢအအၢတဂၤဧၢ, ဖဲအံၤန့ၣ်ဘၣ်တၢ်ကိးလၢကုၢ် မ့ၢ်လၢအဝဲတမၤအါထီၣ်တၢ်ဘၣ်, တသူၣ်ထီၣ်သးထီၣ်အါထီၣ်အဃိသတး, ယကစံၣ်ညီၣ်နၤလၢနထးခိၣ်ဒၣ်နဲလီၤ. ဘၣ်မနုၤအဃိနတမၤအါထီၣ်တၢ်လဲၣ်. ပမ့ၢ်ဆိကမိၣ်ဒ်န့ၣ် ကဘၣ်တၢ်ဃါအီၤတဲအီၤဒ်န့ၣ်လီၤ. ခီဖျိလၢအဝဲတဒိးန့ၢ်ဘၣ် ပကထံၣ်ဘၣ်မ့ၢ်နီၤ လၢအဝဲတမၤအါထီၣ်တၢ်အမဲာ်ညါ ဘၣ်တၢ်တဲအီၤဒူအီၤဝံၤဒီး တဒိးန့ၢ်ဘၣ်တၢ်ဟ့ၣ်ကနၢအမဲာ်ညါန့ၣ် ဘၣ်တၢ်ဟံးန့ၢ်က့ၤတၢ်လၢအအိၣ် စ့တပီၢ်န့ၣ်လၢအဝဲအိၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ပာ်ဖျါဝဲဒၣ် တၢ်ကလဲၤနုာ်ဆူ မူခိၣ်ဘီမုၢ်အဂ့ၢ်မ့ၢ်နီၤ, အဂ့ၢ်အဂီၢ်န့ၣ် မ့ၢ်ပှၤဒ်လဲၣ်တကလုာ်လဲၣ်န့ၣ် ကလဲၤဘၣ်ဝဲဒၣ်, ပှၤဒ်လဲၣ်တကလုာ်န့ၣ် ကမ့ၢ်ပှၤလၢအဘၣ်ဆိၣ်ဂ့ၤဘၣ်ကစၢ်ယွၤအသး ဒီးဖဲအံၤန့ၣ် အဲၣ်ဒိးတဲဒၣ်တၢ်အဒိဖိတခါတဲဝဲဒၣ်တဘျီန့ၣ် MBC အသရၣ် နဲၣ်ရွဲၣ်တဂၤ အဝဲကဘၣ်လဲၤအိၣ်ဖှိၣ်ဝဲဒၣ်လၢ ပြင်သစ် လၢပၣ်ရံၣ်အဝ့ၢ်ဖဲန့ၣ်, ဒီးလၢအဝဲတၢ်လဲၤကျဲအပူၤ ဒီကဘီယူၤန့ၣ် တဲထံၣ်လိာ်သးဒီးပှၤ Germany ဖိတဂၤ, ဒီးဖဲန့ၣ်န့ၣ် အဝဲသ့ၣ်မဲာ်ဆှဲးလိာ်သးကတိၤတၢ်, ကတိၤသကိးတၢ်ဝံၤ ဒီးပှၤ Germany န့ၣ် အတၢ်သံကွၢ်ဝဲသရၣ်န့ၣ်လၢ နမၤတၢ်မနုၤလဲၣ်. ဘျီဒ်န့ၣ် အဝဲတဲဝဲဒၣ် သးကဲကီၢ်ပယီၤဘျၢထံခရံာ်ဖိအနဲၣ်ရွဲၣ်တဂၤဒီး, ဘျီန့ၣ် ပှၤ Germany ဖိန့ၣ် လၢတၢ်ကမၢကမၣ်အပူၤ ကတိၤဒိၣ်အီၤနီၤ, ကတိၤဒိၣ်အီၤဒီးတဲဝဲဒၣ်လၢ နမၤတၢ်လၢအဂ့ၤလီၤ, နအိၣ်ဒီးလီၢ်လၤဖးဒိၣ်ညါလီၤ. ဒီးတဲဝဲဒ်န့ၣ်ဝံၤဒီးသံကွၢ်ဝဲဒၣ် တၢ်မၤဝဲန့ၣ် နဘၣ်မၤတၢ်မနုၤလဲၣ်. အဝဲသံကွၢ်ကဒီးဝဲဒ်န့ၣ်အဃိသတးန့ၣ် ပသ့ၣ်ညါလၢသရၣ်တဂၤန့ၣ် မၤသးဒ်သိး တၢ်သးပာ်ကဖၢလၢသးန့ၣ် ဟဲအိၣ်ထီၣ်လၢအပူၤ ဘျီဒုးတဲဝဲဒၣ်ဒီး တၢ်ဘၣ်ကဲခိၣ်ကဲနၢ် ရဲၣ်ကျဲၤသုးကျဲၤန့ၣ် ပှၤခရံာ်ဖိအဂၤ 305,000 လၢတၢ်အိၣ်ဖှိၣ်သ့ၣ်တဖၣ်အပူၤ အဝဲသ့ၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ဘၣ်မၤတၢ်ဝဲန့ၣ် ပှၤ 305,000 ညါမ့ၢ်နီၤ တဲဝဲဒၣ်ဒ်န့ၣ် မ့ၢ်တၢ်မၤလၢအပဲာ်ပါဖးဒိၣ်ညါလီၤ. ထဲန့ၣ်ဒီး ပှၤ Germany ဖိတဂၤန့ၣ် အဝဲဆိကမိၣ်ဝဲဒၣ်မီကိၣ်ဖိဒီး တဲဝဲ တဲဆၢဝဲဒၣ်သရၣ်လၢ မ့ၢ်န့ၣ်နီၤ နတၢ်မၤဒုးကအါဖးဒိၣ်ညါ နကပဲာ်ပါလီၤ. ဘၣ်ဆၣ်န့ၣ် သးဆိကမိၣ်ထီၣ်တၢ်တခါန့ၣ် တၢ်တခါမ့ၢ်နီၤ ပစံးတၢ်ကလိၤဒီး ပှၤ 305,000 အံၤ အနီၢ်သးအံၤ မ့ၢ်တတုၤဆူမူခိၣ်ဘီမုၢ်န့ၣ်နီၤ တၢ်ဂ့ၢ်ဝဲအံၤဒ်န့ၣ် မ့ၢ်ကအိၣ်လၢမတၤအမူဒါအပူၤလဲၣ်, ကအိၣ်လၢမတၤအစုပူၤလဲၣ်, ကမ့ၢ်မတၤအမူဒါလဲၣ်. ထဲန့ၣ်ဘျီဒီးသရၣ်န့ၣ် တဲဝဲဒၣ် အဖုးဘၣ်မးအသး အဘီဆိကမိၣ်ဝဲဒၣ် မ့ၢ်ကစီဒီ တၢ်မၤတၢ်ဒ်န့ၣ် မၤတၢ်လၢ ကီၢ်ပယီၤဘျၢထံခွ့ရှဲၣ် လၢပှၤခရံာ်ဖိ 305,000 အကျါ ဘၣ်ဆၣ်န့ၣ် တၢ်မၤတၢ်န့ၣ်မ့ၢ်ဒၣ်တၢ်ဘူၣ်တၢ်ဘါအတၢ်မၤလီၤ. ဒ်သိးပကတဲလဲၣ် ဘာသာရေးအလုပ် ဒ်န့ၣ်လီၤမ့ၢ်နီၤ. တၢ်မၤတၢ်တၢ်ဘူၣ်တၢ်ဘါအတၢ်မၤလီၤ. မ့ၢ်ကလဲၤကပာ်ကွံာ်နီၢ်သးအတၢ်မၤလံဧါန့ၣ် အဝဲက့ၤဆိကမိၣ်လီၤက့ၤဘၣ်အသးန့ၣ်လီၤ. နီၢ်နီၢ်န့ၣ် ပဝဲသ့ၣ်တဖၣ်ပကွၢ်သ့ၣ်ညါ တၢ်လၢတၢ်လီၢ်တၢ်လၤန့ၣ် မ့ၢ်ဒၣ်မူဒါတခါ, ဒီးဒ်န့ၣ်အသိးန့ၣ်နီၤ တၢ်လၢတၢ်လီၢ်တၢ်လၤန့ၣ် ပတဘၣ်ပာ်အီၤဒ်အမ့ၢ်တၢ်စိတၢ်ကမီၤတခါဘၣ်. တုၤမ့ၢ် ပကဲလံနဲၣ်ရွဲၣ်ခိၣ်ကျၢၢ်တဂၤန့ၣ်နီၤ ပကဘၣ်အိၣ်ဒီးမူဒါလၢ တၢ်ဖံးတၢ်မၤလၢပကဘၣ်ရဲၣ်ကျဲၤ တၢ်ကမၤမူထီၣ်ဂဲၤထီၣ်ကအိၣ်အဂီၢ်အမဲာ်ညါန့ၣ် ပှၤစူၢ်က့ၤနာ်က့ၤတၢ်ကိးဂၤ ကနုာ်ဘၣ်ဆူမူခိၣ်ဘီမုၢ်အဂီၢ်န့ၣ် အဝဲန့ၣ် အိၣ်စ့ၢ်ကီးလၢအဝဲအမူ မ့ၢ်စ့ၢ်ကီးအဝဲအမူဒါ အိၣ်လၢအဝဲအစုပူၤန့ၣ် အဝဲအထဲအံၤမးဒီး အဝဲက့ၤပာ်သူၣ်ပာ်သးဝဲဒၣ်. အဃိသတးန့ၣ်တဲဝဲဒၣ် သးဒိးန့ၢ်ဘၣ်ကစၢ်ယွၤအတၢ်သိၣ်တၢ်သီလၢကဘီယူၤခိၣ်လၢပှၤ Germany ဖိတဂၤအံၤအအိၣ်လီၤ. အဃိသတးန့ၣ်န့ၣ် ဘၣ်သ့ၣ်ညါလၢကစၢ်ယွၤအတၢ်မၤအပူၤန့ၣ် ပကဘၣ်ပာ်သူၣ်ပာ်သးလၢမ့ၢ်ပမၤအါထီၣ် ကစၢ်ယွၤအတၢ်မၤကစီဒီဧါ, မ့ၢ်ပသူၣ်ထီၣ်သးထီၣ်, မ့ၢ်ပကဲဘျုးကဲဖှိၣ်ကစီဒီဧါ, လၢကစၢ်ယွၤအဂီၢ်န့ၣ် မ့ၢ်အါထီၣ်ကစီဒီဧါ, အဝဲန့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. သ့ၣ်ညါဘၣ်လၢပှၤကိးဂၤဒဲးန့ၣ် ပအိၣ်ဒီးမူဒါတခါစုာ်စုာ်လၢကစၢ်ယွၤဟ့ၣ်ပှၤလီၤ. ကစၢ်ယွၤဆိၣ်ဂ့ၤပှၤအသိး ဟ့ၣ်ပှၤမူဒါ, ပအိၣ်ဒီးမူဒါကိးဂၤဒဲးလီၤ. ပမ့ၢ်ကစၢ်ယွၤအခံပှၤကိးဂၤဒဲးအဃိသတးန့ၣ် မူဒါလၢအအိၣ်လၢပစုပူၤန့ၣ် မ့ၢ်ဒ်သိး ပကမၤန့ၢ်တၢ်လၢကစၢ်ယွၤအဂီၢ်အါအါအဂီၢ်လီၤ. ကစၢ်ယွၤဟ့ၣ်ပှၤဆိၣ်ဂ့ၤပှၤအသိးန့ၣ် ပအိၣ်ဒီးမူဒါလီၤ. အလီၢ်အိၣ်လၢပကဘၣ်မ့ၢ်ပှၤလၢမၤတၢ်လၢကစၢ်ယွၤအဂီၢ်အါအါဂီၢ်ဂီၢ်လၢပလီၢ်ပကျဲပသနၢၣ်ဒၣ်ဝဲ, ကစၢ်ယွၤဟ့ၣ်ပှၤတဂၤတပီၤအံၤန့ၣ် တမ့ၢ်လၢပကဘၣ်ဘိၣ်ဃာ်အီၤဘၣ်. ကစၢ်ယွၤဟ့ၣ်ပှၤမူဒါသ့ၣ်တဖၣ်အံၤန့ၣ် တမ့ၢ်လၢပကဘၣ်ပာ်အီၤထဲပတဂၤအဂီၢ်ဘၣ်. တမ့ၢ်ထဲဒ်န့ၣ်အသိးန့ၣ် တမ့ၢ်ထဲကစၢ်ယွၤဟ့ၣ်မူဒါလၢပှၤမၤတၢ်သးခုကစီၣ်သ့ၣ်တဖၣ်အအိၣ်ဘၣ်. အဝဲန့ၣ်ပဘၣ်သ့ၣ်ညါလၢမ့ၢ်ဝဲဒၣ် လၢဘၣ်ထွဲဒီးပှၤကိးဂၤဒဲးလီၤ. လၢပကမၤကစၢ်ယွၤအတၢ်မၤလၢပလီၢ်ပကျဲပသနၢၣ်ဒၣ်ဝဲပစုာ်စုာ် ဒ်ကစၢ်ယွၤဟ့ၣ်ပှၤမူဒါတၢ်လၢအံၤန့ၣ် ဘၣ်ထွဲဒီးပဝဲကိးဂၤဒဲးန့ၣ် အဝဲန့ၣ်ပကဘၣ်ပာ်သူၣ်ပာ်သးလၢတဂၤဘၣ်တဂၤပလီၢ်ပကျဲပသနၢၣ်ဒၣ်ဝဲန့ၣ်လီၤ. ဒီးဒ်န့ၣ်အသိးန့ၣ် တၢ်သံကွၢ်ကအိၣ်ထီၣ် မ့ၢ်ပကဘၣ်မၤဒ်လဲၣ်, အဲၣ်ဒိးမၤလံ အဝဲအံၤန့ၣ် ပမ့ၢ်ကွၢ်လီၤလၢတၢ်အညီဖိ ပမ့ၢ်ဟ့ၣ်တၢ်အဒိညီညီဖိန့ၣ် မ့ၢ်တၢ်လီၤလၢပကဘၣ်မၤတၢ်သ့ၣ်တဖၣ် မ့ၢ်ဒၣ်ညီညီရှဲရှဲဖိလီၤ. မ့ၢ်ဒၣ်လီၤ ဖဲပှၤထံၣ်ပှၤအခါန့ၣ် ပှၤကဘၣ်ထံၣ်ကစၢ်ခရံာ်လၢပဝဲသ့ၣ်တဖၣ်ပပူၤ, ကစၢ်ခရံာ်အက့ၢ်အဂီၤကဘၣ်ဖျါထီၣ်လၢပပူၤ ခီပညီန့ၣ် မ့ၢ်ဒၣ် ပတၢ်လဲၤက့ၤဖံးမၤအိၣ်ဆိး ပတၢ်စု ပစုတၢ်မၤပခီၣ်တၢ်ထွဲတၢ်သ့ၣ်တဖၣ်အံၤန့ၣ် ကဘၣ်မ့ၢ်တၢ်လၢအမၤလၤမၤကပီၤကစၢ် ပာ်ဖျါယွၤအလၤကပီၤ အဝဲန့ၣ် မ့ၢ်တၢ်လၢအညီကတၢၢ်တခါန့ၣ်လီၤ. ဝံၤဒီးတၢ်အဒိတခါန့ၣ် ပှၤခရံာ်ဖိတဖၣ်န့ၣ် မ့ၢ်ပှၤလၢအလီၤဆီလီၤ, မ့ၢ်ပှၤလၢအဂ့ၤအဝါလီၤ. ဒီးပမ့ၢ်ထံၣ်အီၤန့ၣ် လီၤသူၣ်ခုသးခု လီၤသူၣ်မုာ်သးမုာ် လီၤကွၢ်လိ ယအဲၣ်ဒိးကဲဘၣ်ညါပှၤခရံာ်ဖိလီၤ. တၢ်ကတိၤဒ်အံၤသ့ၣ်တဖၣ်အံၤစ့ၢ်ကီးန့ၣ် ဒ်သိး ကဟဲထီၣ်လၢပှၤအံၤတဃၣ် ပှၤလၢအတသ့ၣ်ညါကစၢ်ယွၤ ပှၤလၢအတသ့ၣ်ညါဒ်ကစၢ်ခရံာ်သ့ၣ်တဖၣ်အံၤအအိၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ကတဲာ်ကတီၤပသး ပကဘၣ်အိၣ်မူဒီးမၤတၢ်သးခုကစီၣ်လၢကျဲဒ်အံၤအပူၤန့ၣ်လီၤ. ဒ်သိးပှၤအါဂၤကတုၤဆူတၢ်အုၣ်က့ၤခီၣ်က့ၤအဂီၢ်န့ၣ် ပတဘၣ်အဲၣ်လီၤပသးဘၣ်. ပတဘၣ်ဃုဒၣ်ထဲပကစၢ်တဂၤဒၣ်ဝဲပဘျုးဘၣ်. ပကဘၣ်ဃုစ့ၢ်ကီး ပှၤဂၤအတၢ်ဘၣ်ဘျုးဘၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ်တဲဝဲဒၣ်, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. အခီပညီန့ၣ် ပနၢ်ပၢၢ်သ့လၢ ပှၤခရံာ်ဖိသ့ၣ်တဖၣ် ဖဲပအိၣ်ဖဲလဲၣ်ဂ့ၤဂ့ၤ, ဖဲလၢပမၤတၢ်တမံၤဂ့ၤတမံၤဂ့ၤန့ၣ် ကဘၣ်မ့ၢ်တၢ်လၢအပာ်ဖျါကစၢ်ယွၤအလၤကပီၤ, ဒီးတကးဒံးဘၣ် ပကဘၣ်မ့ၢ်ပှၤလၢအကွဲန့ၢ်လွဲန့ၢ် ပှၤလၢအထံၣ်ကစၢ်ယွၤအလၤကပီၤဆူကစၢ်ယွၤအအိၣ်ဒံး, ထံၣ်သ့ၣ်ညါအပ့ၤန့ၣ် ပကဘၣ်မ့ၢ်ပှၤလၢအကွဲန့ၢ်လွဲန့ၢ် ပှၤလၢအထံၣ်ဝဲဒၣ်ယွၤအလၤကပီၤသ့ၣ်တဖၣ်န့ၣ်လီၤ. အဃိသတးန့ၣ် ပမ့ၢ်မၤတၢ်မနုၤမနုၤန့ၣ် အလီၢ်အိၣ်လၢပကဘၣ်ပာ်ဖျါ ခရံာ်ဖိအတၢ်မ့ၢ်တၢ်ဖျိဖျိဖျါဖျါ လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် စးထီၣ်လၢတၢ်လဲၤတၢ်က့ၤ တၢ်ဖံးတၢ်မၤတုၤလၢ တၢ်မၤလိမၤဒိးသ့ၣ်တဖၣ်အံၤ လၢတၢ်လီၢ်ကိးပူၤဒဲး တၢ်ဆၢကတီၢ်ကိးပူၤဒဲးအပူၤန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကဘၣ်ပာ်ဖျါ တၢ်အိၣ်မူသကဲးပဝးလၢအပာ်ဖျါမၤဘၣ်တၢ်သးခုကစီၣ် အတၢ်ဖံးတၢ်မၤ တၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. အဃိသတးန့ၣ် ယအဲၣ်ဒိးတဲတၢ်ဂ့ၢ်ဖိခံဘီဒ်န့ၣ်လီၤ. တုၤကစၢ်ခရံာ်ကဟဲက့ၤတစု, ဖဲအံၤဒ်ဒီးမ့ၢ်ဒၣ်လီၤ, ခိၣ်တီဒ်န့ၣ် တုၤကစၢ်ဟဲက့ၤတစုန့ၣ် ပကဘၣ်မ့ၢ်ပှၤလၢ ပကစၢ်န့ၣ်တဲပှၤလၢ ဘၣ်လံကုၢ်လၢအဂ့ၤဒီးအကလုၢ်တီဧၢ, အဝဲန့ၣ်မ့ၢ်တၢ်နီၤဖးတၢတခါ တၢ်တဲဝဲအံၤမ့ၢ်နီၤ, တၢ်ကတိၤဖိအံၤန့ၣ် မ့ၢ်ဝဲဒၣ် ကစၢ်ခရံာ်အတၢ်ကတိၤစံးဘျုးစံးထီၣ်ပတြၢၤဝဲဒၣ် အခ့အပှၤလၢအမၤအါထီၣ်တၢ်န့ၣ်လီၤ. အဃိသတးန့ၣ် တၢ်လၢ တၢ်ဘၣ်သ့ၣ်ညါပှၤလၢ ပကဘၣ်တၢ်တဲပှၤလၢ ဘၣ်လံကုၢ်လၢအဂ့ၤဒီးအကလုၢ်ကတီအံၤန့ၣ် အဝဲမ့ၢ်တၢ်လၢ ပကဘၣ်မုၢ်လၢ်ဝဲ, ကဘၣ်မ့ၢ်တၢ်လၢ ပကဘၣ်သးဆၢမ့ၢ်နီၤ, ပကဘၣ်သးလီအီၤ လၢပှၤကဘၣ်တဲပှၤဒ်အံၤန့ၣ်လီၤ. မ့ၢ်တၢ်လၢအကါဒိၣ်လီၤ. ခဲကၢၢ်လၢ မုၢ်တနံၤဆၢကတီၢ်မ့ၢ်တုၤဃီၤလၢ ပအိၣ်လၢကစၢ်ယွၤအမဲာ်ညါန့ၣ် ပကနၢ် ပကဘၣ်နၢ်ဟူဘၣ် ကစၢ်ခရံာ်အတၢ်ကတိၤလၢအမ့ၢ်ဝဲဒၣ် ဘၣ်လံကုၢ်လၢအဂ့ၤဒီးအကလုၢ်တီအံၤန့ၣ် မ့ၢ်တၢ်အကါဒိၣ်လၢပဝဲသ့ၣ်တဖၣ်ကိးဂၤဒဲးအဂီၢ်. အဝဲအံၤန့ၣ် ပကဘၣ်ပာ်သူၣ်ပာ်သး, ပကဘၣ်ပလီၢ်ပသး, ဒီးဖဲန့ၣ်အဆၢကတီၢ်မ့ၢ်တုၤဃီၤန့ၣ် ကစၢ်ခရံာ်အမဲာ်သုတလဲၤကပာ်ပှၤတဂ့ၤအဂီၢ်စ့ၢ်ကီး အဝဲအံၤန့ၣ် ပကဘၣ်ပာ်သူၣ်ပာ်သးလၢခဲအံၤပတၢ်အိၣ်မူအဆၢကတီၢ်အံၤအပူၤ ပကဘၣ်အိၣ်မူအဂ့ၤကတၢၢ်, မၤအဂ့ၤကတၢၢ်, သူၣ်ထီၣ်သးထီၣ်အါထီၣ်န့ၣ်လီၤ. အခ့အပှၤလၢတဒိးသူၣ်လီၤသးလၢကစၢ်အဂီၢ်ဒ်န့ၣ် အကစၢ်တဲအီၤဒူအီၤတကးဘၣ်န့ၣ် ကဘၣ်တၢ်ဟံးထီၣ်က့ၤတၢ်ဆိၣ်ဂ့ၤလၢအအိၣ်, အဝဲအံၤန့ၣ် ပကဘၣ်သ့ၣ်ညါ တၢ်ဟံးထီၣ်က့ၤတၢ်ဆိၣ်ဂ့ၤလၢပှၤဟ့ၣ်ပာ်အီၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤ ပကထံၣ်ဘၣ်လၢ ကစၢ်ယွၤန့ၣ် ဟံးက့ၤတၢ်ဆိၣ်ဂ့ၤတဖၣ်အဃိန့ၣ် ပှၤကညီသ့ၣ်တဖၣ်အတၢ်အိၣ်မူသ့ၣ်တဖၣ်န့ၣ် တဘၣ်လီၢ် စး တသ့ၣ်ညါ ကစၢ်ယွၤ တအိၣ်မူပာ်ဖျါကစၢ်ယွၤအလၤကပီၤအဃိသတးန့ၣ် တၢ်ဆိၣ်ဂ့ၤလၢအန့ၢ်ဘၣ်သ့ၣ်တဖၣ်န့ၣ် ဘၣ်တၢ်ဟံးက့ၤအဃိသတးန့ၣ် အဝဲသ့ၣ်တၢ်အိၣ်မူသ့ၣ်တဖၣ်န့ၣ် ပသ့ၣ်ညါဘၣ်လၢဘၣ်ကီဘၣ်ခဲ တဘၣ်လီၢ်ဘၣ်စးသ့ၣ်တဖၣ်န့ၣ် ပကထံၣ်ဘၣ်ပဝဲအိၣ်အါမးန့ၣ်လီၤ. အဃိန့ၣ် ပကမ့ၢ်ပှၤလၢအတီအဂီၢ်, ပကမ့ၢ်ပှၤလၢဟ့ၣ်ဆၢက့ၤတၢ် မၤန့ၢ်တၢ်လၢကစၢ်ယွၤအဂီၢ်န့ၣ် မ့ၢ်တၢ်လၢအကါဒိၣ်လၢပတၢ်အိၣ်မူအပူၤန့ၣ် ပကဘၣ်ပာ်သူၣ်ပာ်သးလီၤ. ပတဘၣ်အိၣ်မူဒ်ပသးဒၣ်ပဝဲဘၣ်, ပတဘၣ်အိၣ်မူဒ်ပတၢ်ဘၣ်သးဘၣ်. ပမ့ၢ်အိၣ်ဖဲလဲၣ်ဂ့ၤ မၤတၢ်မနုၤမနုၤဂ့ၤန့ၣ် ပကဘၣ်မၤအဂ့ၤကတၢၢ် မၤအဂ့ၤကတၢၢ်လၢတၢ်တီတၢ်လိၤ, တၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ်, တၢ်ဆီၣ်လီၤသး, ဒီးပကဘၣ်မ့ၢ်ပှၤလၢအကျဲးစၢးပာ်ဖျါကစၢ်ယွၤအလၤကပီၤဖျိဖျိဖျါဖျါလၢပတၢ်အိၣ်မူအပူၤန့ၣ်လီၤ. မးသဲအဆၢဒိၣ် 5 အဆၢဖိ 13 န့ၣ်တဲဒၣ်, ကစၢ်ခရံာ်တဲဝဲဒၣ်, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး ကဟီက့ၤဝဲလၢ မနုၤတမံၤလဲၣ်, တဂိာ်တသီၣ်လၢၤဘၣ်တၢ်ဘၣ်, ဂိာ်ထဲပှၤကွံာ်တ့ၢ်ကွံာ်လီၤ. ဂိာ်ထဲပှၤကွံာ်တ့ၢ်ကွံာ်အီၤလၢခိ ဒီးဘၣ်တၢ်ယီၢ်တံၢ်လၢပှၤကညီလီၤ. ဂိာ်ထဲပှၤကွံာ်တ့ၢ်ကွံာ်အီၤလၢခိဒီး ဘၣ်တၢ်ယီၢ်တံၢ်လၢပှၤကညီလီၤ. ပဝဲသ့ၣ်တဖၣ်န့ၣ် တဘျီတခီၣ်နီၤ ပမံခ့မံသပ့ၤ လၢကစၢ်ခရံာ်န့ၣ် သိၣ်လိပှၤ လၢပကဘၣ်မ့ၢ်ပှၤလၢအဟီဒ်အံသၣ်, ပကဘၣ်လီၤဂာ်ဒီးအံသၣ်, အဝဲတၢ်သိၣ်လိအိၣ်ပှၤ ဘၣ်ဆၣ်တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပသးပ့ၤနီၣ်အီၤ, ပမ့ၢ်အံသၣ်ကစီဒီ ပတဟီတ့ၢ်ဒ်အံသၣ်န့ၣ် အိၣ်ဝဲဒၣ်အါဘျီ လၢပတၢ်အိၣ်မူအပူၤန့ၣ် ကအိၣ်ဝဲဒၣ်လီၤ. ပတၢ်ဟီသ့ၣ်တဖၣ်အံၤ မ့ၢ်စှၤလီၤ မ့ၢ်ဟါမၢ်ကွံာ်န့ၣ် ပကမ့ၢ်ပှၤလၢကစၢ်ယွၤတဘၣ်သးဘၣ်, ဒီးပကဘၣ်တၢ်စူးကွံာ်ပှၤလီၤန့ၣ် တၢ်ဟ့ၣ်ပလီၢ်ပှၤ, လံာ်စီဆှံမ့ၢ်ကတခါန့ၣ် ဟ့ၣ်ပလီၢ်ပှၤ, ပမ့ၢ်တဟီလၢၤန့ၣ် ပတၢ်ဟီမ့ၢ်ဟါမၢ်ဘၣ်ဖုးန့ၣ် ပကမ့ၢ်ပှၤလၢကစၢ်ယွၤတဘၣ်အသးလၢၤဘၣ်, ဒီးပကဘၣ်တၢ်စူးကွံာ်ပှၤန့ၣ် မ့ၢ်တၢ်ဟ့ၣ်ပလီၢ်ပှၤ. အဃိသတးန့ၣ် ပဝဲပှၤစူၢ်က့ၤနာ်က့ၤတဖၣ်န့ၣ် အလီၢ်အိၣ်လၢပကဘၣ်မ့ၢ်ပှၤလၢအကဲဘျုးလၢဟီၣ်ခိၣ်ချၢ ဒီးဟီဒ်အံသၣ်အသိး, အဝဲအံၤန့ၣ်န့ၣ် မ့ၢ်တၢ်လၢပကဘၣ်ပာ်သူၣ်ပာ်သး, တၢ်အိၣ်မူလၢအခီပညီဒိၣ် တၢ်အိၣ်မူလၢတမ့ၢ်အိၣ်ဒီးတၢ်အုၣ်သးန့ၣ်န့ၣ် အဝဲန့ၣ် ကလီၤဂာ်ဒ်အံသၣ်ဖီၣ်ဖိလၢ တအိၣ်ဒီးတၢ်ဟီဘၣ်န့ၣ်လီၤ. မ့ၢ်တအိၣ်ဒီးတၢ်ဟီလၢၤဘၣ်ဝံၤဒ်န့ၣ် ဒ်သိးမ့ၢ်ကတဲဝဲဒၣ် ကဘၣ်တၢ်ယီၢ်တုၤကုၢ်အီၤ ကဘၣ်တၢ်စူးကွံာ်အီၤ ကဘၣ်တၢ်လဲၤကပာ်အီၤ ကဘၣ်တၢ်ကီတၢ်ခဲန့ၣ်လီၤ. အဃိသတးန့ၣ် အလီၢ်အိၣ်လၢပကမ့ၢ်အံသၣ်လၢအဟီလီၤတံၢ်တဖၣ် လၢအပာ်ဖျါယွၤအလၤကပီၤလီၤ. ပကအိၣ်မူဒ်လံာ်စီဆှံတဲပှၤဖဲ 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ်တဲဒၣ်, နဲဒၣ်အံၤ မ်နသုတမၤတရီတပါနၤလၢနသးအဃိလၢပှၤနီတဂၤတဂ့ၤ. မ့မ့ၢ်မ်အကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါလၢတၢ်ကတိၤ လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤတက့ၢ်. အဝဲန့ၣ်ဖျါလၢလံာ်စီဆှံတဆၢပူၤခဲလၢာ် ဒ်သိးပကဟီဒီးအံသၣ်ဒ်အံသၣ်အဂီၢ်, ဒီးပကမ့ၢ်တၢ်လၢအကဲဘျုးအဂီၢ်, ဒီးဒ်န့ၣ်အသိးန့ၣ် ပမ့ၢ်တဲလၢ ပကမ့ၢ်ပှၤစူၢ်က့ၤနာ်က့ၤတၢ်လၢတၢ်ကတိၤတၢ်လၢတၢ်ဖံးတၢ်မၤလၢတၢ်အဲၣ်တၢ်ကွံ တၢ်စူၢ်တၢ်နာ်တၢ်စီတၢ်ဆှံအပူၤန့ၣ် အဝဲမ့ၢ်လံာ်စီဆှံတဆၢဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. အဃိသတးန့ၣ် မ်ပကကျဲးစၢးသကိး ဒ်သိးပကဒိးန့ၢ်ဘၣ် ကစၢ်ယွၤအတၢ်ဟ့ၣ်လၤဟ့ၣ်ကပီၤပှၤ ဒီးတဲပှၤလၢဘၣ်လံ ကုၢ်လၢအဂ့ၤဒီးအကလုၢ်တီအၢန့ၣ်တက့ၢ်. အဝဲမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတၢတဘီလၢလံာ်စီဆှံတဆၢအံၤအပူၤ ဒီးခံခါတခါအံၤန့ၣ် ဖဲလၢကစၢ်ဟဲက့ၤတုၤတစုန့ၣ် ပကမ့ၢ်ပှၤလၢကစၢ်တဲပှၤလၢ အိၣ်လၢဝ့ၢ်ဆံဆဲၣ်အဖီခိၣ်တက့ၢ်. အဝဲအံၤစ့ၢ်ကီးမ့ၢ်လံာ်စီဆှံလၢအပာ်ဖျါဒၣ် ကစၢ်ယွၤအသူၣ်ခုသးခုဒီးမ့ၢ်ကစၢ်ယွၤလၢအဲၣ်ဟ့ၣ်တၢ်တဂၤ ဒီးလၢကစၢ်ယွၤအတၢ်မၤအပူၤန့ၣ် ပကဘၣ်သ့ၣ်ညါလၢ အခ့အပှၤလၢအတီဒီးအီၤ, အခ့အပှၤလၢအသူအသးအါထီၣ်သ့ၣ်တဖၣ်အံၤန့ၣ် ကြၢးဝဲဘၣ်ဝဲဒီးတၢ်မၤလၤမၤကပီၤဒီးတၢ်ဟ့ၣ်ကနၢၤန့ၣ်လီၤန့ၣ် အဝဲအံၤန့ၣ် ပကဘၣ်သ့ၣ်ညါပှဲၤဒီးလၢကစၢ်ယွၤအတၢ်မၤအပူၤ ပမ့ၢ်ပှၤလၢ မၤလၤမၤကပီၤကစၢ်ယွၤ တီဒီးကစၢ်ယွၤန့ၣ် ပကဒိးန့ၢ်ဘၣ် ယွၤအတၢ်ဟ့ၣ်ပှၤတၢ်လၤတၢ်ကပီၤ တၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ် တဲဒၣ်ပာ်ဖျါဒၣ်ဝ့ၢ်အဝ့ၢ် 10 ဘၣ်နီၤ, မ့ၢ်ဒၣ်တၢ်ပၢဝ့ၢ်အဝ့ၢ် 10, တမ့ၢ်သဝီတဖျၢၣ်ဘၣ်, ဝ့ၢ်အဝ့ၢ် 10, ဒီးဒ်န့ၣ်အသိးလီၤ ပကသ့ၣ်ညါပှၤလၢအပၢဘၣ်ဝ့ၢ်တဝ့ၢ် မျိုးစားမင်းတဂၤန့ၣ် ပကထံၣ်ဘၣ်လၢအဝဲအိၣ်ဒီးတၢ်စိတၢ်ကမီၤဖးအါညါ ဝံၤဒီး ပကထံၣ်ဘၣ်လၢ အဝဲအိၣ်ဒီးတၢ်စိတၢ်ကမီၤအမဲာ်ညါန့ၣ် အိၣ်ဒီးတၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် အိၣ်ဖးအါညါ အိၣ်ထဲလဲၣ်န့ၣ် ပဝဲသ့ၣ်တဖၣ် ပကသ့ၣ်ညါဘၣ်လီၤ. ဝ့ၢ်တဝ့ၢ်ပှၤမ့ၢ်ပၢဘၣ်န့ၣ် အဃိသတးန့ၣ် မ့မ့ၢ်ဝ့ၢ်အဝ့ၢ် 10 ဒ်န့ၣ် ပဆိကမိၣ်ကဘၣ်လီၤနီၤ. အန့ၣ်ဒ်န့ၣ် အဝဲကအိၣ်ဒီးအစိကမီၤဖးဒိၣ်ညါ ကအိၣ်ဒီးတၢ်ထူးတၢ်တီၤ ကအိၣ်ဒီးအတၢ်ကယၢကယဲ တၢ်ခဲလၢာ်န့ၣ် ကလၢပှဲၤလၢအဝဲအဂီၢ်လီၤ. အဃိသတးန့ၣ် လၢတၢ်ဂ့ၢ်ဝဲအဃိသတးန့ၣ် ပအဲၣ်ဒိးစံးတၢ်န့ၣ်န့ၣ် ကစၢ်ယွၤအတၢ်ဟ့ၣ်ကနၢၤန့ၣ် တမ့ၢ်တၢ်ဆံးဆံးဖိဘၣ်. တမ့ၢ်ထဲပကဒိးန့ၢ်လၢခဲကိာ်တဃာ်အဂီၢ် ပကတုၤဆူမူခိၣ်အဘီအမုၢ်ဘၣ် တဲဝဲဒၣ် ခဲအံၤဒၣ်လဲာ်န့ၣ် အိၣ်ဒီးအခွဲးအယာ်လၢတၢ်ထူးတၢ်တီၤ တၢ်လၢတၢ်ပှဲၤလၢအဝဲအဂီၢ်န့ၣ်လီၤ. တဲဝဲဒၣ် ဟ့ၣ်တၢ်အဒိတခါ တဲဝဲဒၣ်လၢ ကီၢ်ပယီၤပူၤ တၢ်ကွဲးအိၣ်ဝဲဒၣ်မ့ၢ်နီၤ, ကီၢ်ပယီၤပူၤန့ၣ် ပှၤလၢအကဲထီၣ်ကသံၣ်သရၣ်အဆိကတၢၢ်လၢကီၢ်ပယီၤန့ၣ် တဲဝဲဒၣ်မ့ၢ်ဝဲဒၣ်ပှၤ မီၢ်နီၤ, မီၢ်န့ၣ်တလၢၤဘၣ်နီၤ, တလၢၤ, ပှၤမီၢ်လမၠဲၣ်ဖိ ဒီးအဝဲအမံၤလၢ အမံၤန့ၣ်မ့ၢ်ဝဲလၢ ၡီလူးဒဲး, တဲဝဲဒၣ်န့ၣ်နီၤ အဝဲန့ၣ်ဖဲဖိသၣ်အခါန့ၣ် အိၣ်သကိးဃုာ်ဘၣ်ဒီးသရၣ်ယူဒၤသၣ် အဃိသတးန့ၣ် တုၤမ့ၢ်အဒိၣ်ထီၣ်ဘျီန့ၣ် အဝဲကဲထီၣ်ဘၣ်ပှၤစူၢ်က့ၤနာ်က့ၤတၢ်, ဒီးဒ်န့ၣ်အသိးန့ၣ် တဲဝဲဒၣ်န့ၣ် အဝဲအမိၢ်ပၢ်န့ၣ် ဒီးမ့ၢ်ပှၤရ့လိာ်မုာ်လိာ်သးဒီးသရၣ်ယူဒၤသၣ်ဂ့ၤမး အဃိသတးန့ၣ် တဲဒၣ်လၢအဝဲသ့ၣ်တလၢၤကလုာ်ကျါန့ၣ် တၢ်စံးလၢအမိၢ်ပၢ်န့ၣ် မ့ၢ်ပှၤလၢအစူၢ်က့ၤနာ်က့ၤတၢ်အဆိကတၢၢ်န့ၣ်လီၤ. ဒီးတဲဒၣ် တနံၤန့ၣ် သရၣ်ယူဒၤသၣ်န့ၣ် အဝဲဆိးက့ အိၣ်တဆူၣ်ဖးနးညါ ဒီး ပှၤလၢအကကူစါအီၤကသံၣ်သရၣ်တအိၣ်ဘၣ်. အဃိသတးန့ၣ်န့ၣ် တဲဒၣ်သရၣ်ယူဒၤသၣ်န့ၣ် အဝဲဘၣ်ဒီထီၣ်ကဘီဒီး ပာ်လီၤသးလၢကက့ၤကူစါအသးလၢ ကီၢ်မုၢ်နုာ်မ့ၢ်နီၤ လၢအအိၣ်တၢ်ဆိးတၢ်အလီၢ် ဘၣ်ဆၣ်န့ၣ် တဲဝဲဒၣ် လၢအက့ၤလၢကျဲလၢကဘီခိၣ်န့ၣ် သရၣ်ယူဒၤသၣ်န့ၣ် ကစၢ်ယွၤကိးက့ၤအီၤနီၤ. ဒီးထဲန့ၣ်န့ၣ် တဲၡီလူးနၢ်ဟူဝဲဒၣ်တၢ်ကစီၣ်ဝဲန့ၣ် အဃိသတးန့ၣ် အသးတမုာ်ဖးဒိၣ်ညါ အဃိသတးန့ၣ် အဝဲပာ်လီၤသးတဲ သးကမၤတုၤသးကဲထီၣ်ကသံၣ်သရၣ်လီၤ. ပာ်လီၤသးဒ်န့ၣ် ဒီးတဲဝဲဒၣ် နမ့ၢ်ကွၢ်ၡီလူးန့ၣ် ဖဲန့ၣ်ဆၢကတီၢ်န့ၣ် အသးအိၣ် 17 နံၣ် ဒီး အဝဲအိၣ်ဒီးအတၢ်မံမီၢ်အံၤန့ၣ် ကဲထီၣ်မၤကသ့ဧါ တၢ်ဆိကမိၣ်အိၣ်ထီၣ်ဝဲဒၣ်ဒ်န့ၣ် ဘၣ်တဘၣ်န့ၣ် ကမ့ၢ်ဒၣ်အတၢ်သးဆှံကတုၤ လၢကဘၣ်လဲၤမၤလိဝဲဒၣ်ကသံၣ်သရၣ်တၢ်မၤလိလၢကီၢ်အမဲရကၤလီၤ. ပှၤတဆိကမိၣ်ဘၣ် အဝဲအတၢ်မံမီၢ်အံၤန့ၣ် ကကဲထီၣ်န့ၣ် ဘၣ်ဆၣ်န့ၣ် တဲဝဲဒၣ် အဝဲန့ၣ်တတ့ၢ်စၢ်လီၤအဂံၢ်အဘါဘၣ်. အဝဲတဲဒၣ် စးထီၣ်လဲၤဝဲဒၣ်လၢကီၢ်ကၤလကတၢ်, ကၤလကတၢ်, ဒီးဖဲန့ၣ်တဆီတဆီန့ၣ်တဲဒၣ် မၤဝဲဒၣ်စပွဲထူအတၢ်မၤလၢ ကဘီခိၣ်, ဒီးတဆီတဆီန့ၣ်တဲဒၣ်လဲၤတုၤလၢအမဲရကၤ, ဒီးတုၤလၢအမဲရကၤန့ၣ်တဲဒၣ် အဝဲန့ၣ်ဟးစံၣ်တဲၤတဲလီၤတၢ် တၢ်လၢအဘၣ်ထွဲဒီးကီၢ်ပယီၤ အယဉ်ကျေးမှု အတၢ်ဆဲးတၢ်လၤသ့ၣ်တဖၣ်, အဝဲမၤဝဲယ့ၤ နတဲတၢ်ဒ်န့ၣ် အဃိသတးန့ၣ်တဲဒၣ်ပှၤဟ့ၣ်ဘျုးအီၤ, ပှၤဟ့ၣ်ဘျုးအီၤ, တၢ်ဟ့ၣ်ကနၢသ့ၣ်တဖၣ်န့ၣ်မၤန့ၢ်ဝဲဒၣ်, အဃိသတးန့ၣ်န့ၣ် အဝဲလဲၤထီၣ်ဝဲဒၣ်ကသံၣ်တၢ်မၤလိတၢ်န့ၣ်လီၤ. တဲဒၣ်ဖဲမၤလိတၢ်အဆၢကတီၢ်ခါန့ၣ် တၢ်မၤမ့ၢ်အိၣ်မနုၤမနုၤန့ၣ် အဝဲမၤဝဲဒၣ် ဒီးဘါထုကဖၣ်တၢ်သပှၢ်ပှၢ်, ခီဖျိလၢ အဝဲမၤဝဲဒ်န့ၣ်အဃိသတးန့ၣ်န့ၣ် တဲဒၣ်လၢခံန့ၣ် ကီၢ်အမဲရကၤသမ္မတလၢအမ့ၢ် Johnson ဒီး ကီၢ်ပယီၤအစီၤပၤလၢအမ့ၢ် မင်းတုန်းမင်းဒလဲၣ်န့ၣ် အတၢ်ဘၣ်ချီးကျူးက့ၤအီၤ, အတၢ်စံးပတြၢၤအီၤ ဘၣ်တၢ်စံးပတြၢၤအီၤဒ်န့ၣ်, ဒီးတဲဝဲဒၣ် စီၤလူးန့ၣ် တုၤမ့ၢ်အမၤန့ၢ်ဝဲဒၣ် ကသံၣ်သရၣ်အဘွဲ့လၢအမ့ၢ် MD ဝံၤအလီၢ်ခံန့ၣ်န့ၣ် အဝဲဟဲက့ၤလၢကီၢ်ပယီၤ, ဒီးဖဲန့ၣ်န့ၣ်တဲဝဲဒၣ် စီၤပၤမင်းတုန်းမင်းန့ၣ် အတၢ်ကိးလၢအနီၢ် လၢတဲဒၣ်အနီၢ်ကရၢၢ်ပူၤမ့ၢ်နီၤ လၢပာ်ဝဲလၢကလံၤစိးတကပၤ, ဒီးပာ်ဝဲဒၣ်ဒ်စီၤပၤဖိတဂၤ, ပာ်ဝဲဒီးအခ့အပှၤတၢ်ကယၢကယဲၢ်သ့ၣ်တဖၣ်, ပာ်ဝဲဒ်သိးစီၤပၤတဂၤညါ, ဘၣ်ဆၣ်န့ၣ် တဲဝဲဒၣ် စီၤလူးန့ၣ်အိၣ်ဒၣ်လၢတၢ်လီၢ်ဝဲန့ၣ် န့ၢ်ဒၣ်အသီ 20 လီၤ. ဒီးထဲန့ၣ်လီၤန့ၣ် အဝဲပာ်တ့ၢ်ဝဲဒၣ်အထူအစ့ တၢ်ထူးတၢ်တီၤ တၢ်ကယၢကယဲၢ်သ့ၣ်တဖၣ်ခဲလၢာ်ဒီး အဝဲဟဲက့ၤအိၣ်ဝဲဒၣ်လၢအပှၤကလုာ်အကျါ ဒ်ကသံၣ်သရၣ်တဂၤအသိး, ဒ်သရၣ်သိၣ်လိတၢ်တဂၤအသိး, အဝဲဟဲက့ၤအိၣ်က့ၤဝဲဒ်န့ၣ်ဒီး တဲဝဲဒၣ် အဝဲန့ၣ်အိၣ်မူတုၤလၢအသးအိၣ်ဝဲဒၣ်အနံၣ် 90, အဝဲန့ၣ် 90 တီၢ်မတၤအိၣ်ဆူၣ်အိၣ်ချ့ ဒီးမၤကစၢ်ယွၤတၢ်ခ့တၢ်ပှၤတၢ်မၤသ့ၣ်တဖၣ်န့ၣ်လီၤ. ခီဖျိလၢသရၣ်ယူဒၤသၣ်အဃိန့ၣ် ထံၣ်ဘၣ်လၢ အတၢ်မံမီၢ်လၢ အဟဲအိၣ်ထီၣ်ဝဲဒီး အဝဲမ့ၢ်က့ၤပှၤလၢ မၤဝဲတုၤအကဲထီၣ် အဃိသတးန့ၣ် မ့ၢ်ပှၤလၢအိၣ်ဒီးတၢ်နာ် ပှၤဒူပှၤဃိၤတဂၤန့ၣ် အဝဲအတၢ်မံမီၢ်န့ၣ် ပသ့ၣ်ညါဘၣ်လၢ ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပဝဲသ့ၣ်တဖၣ် ပဟံးန့ၢ်တၢ်မၤလိလၢအဝဲအအိၣ်န့ၣ် လၢပတၢ်အိၣ်မူအပူၤ ပကဘၣ်ဟံးန့ၢ်တၢ်မၤလိလၢ ပမၤဒီးဆီတလဲကွံာ်ပတၢ်တူၢ်ဘၣ်ခီၣ်ဘၣ်တဖၣ်ဆူ တၢ်မံမီၢ်လၢအမုာ်အဂ့ၤသ့ဝဲန့ၣ်လီၤ. ပတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်နာ်က့န့ၣ် ပမ့ၢ်အိၣ်ဒီး ပမ့ၢ်တတ့ၢ်စးလီၤပဂံၢ်ပဘါ, ပမ့ၢ်သန့ၤပသးလၢကစၢ်ယွၤ, ပမ့ၢ်ဂုာ်ကျဲးစၢးန့ၣ် ပတၢ်မံမီၢ်န့ၣ်တုၤဝဲသ့. တၢ်ကီတၢ်ခဲသ့ၣ်တဖၣ်န့ၣ် ပကဘၣ်ပာ်အီၤဒ်အမ့ၢ်ဃီသွါလၢ ပကထီၣ်တသွါဘၣ်တသွါဒ်သိး ပကတုၤအိၣ်ပတၢ်အိၣ်မူအဖီတၢၣ်, ဒီးဒ်န့ၣ်အသိးန့ၣ် ပတဘၣ်ခီၣ်ဆူပသးလၢ ပထံၣ်တၢ်အၢတၢ်သီအခါမး, ဒီးဒ်န့ၣ်အသိးန့ၣ် ခီဖျိတၢ်ဂ့ၤဒီး ပကမၤနၢၤတၢ်အၢတၢ်သီလၢပတၢ်အိၣ်မူအပူၤတက့ၢ်. အဝဲန့ၣ် ပဟံးန့ၢ်ဘၣ်ပဝဲ တၢ်မၤလိသ့န့ၣ်လီၤ. ပှၤလၢအမံမီၢ်တၢ်ဘူၣ်, အဝဲမံမီၢ်ဝဲဘူၣ်, ပှၤပတိၢ်မုၣ်ဖိတဂၤလီၤ. မံမီၢ်တၢ်ဘူၣ် စီၤလူးဝဲအံၤန့ၣ် လၢခံတုၤဝဲဒ်အတၢ်မံမီၢ်အသိးအံၤန့ၣ် အလီၢ်အိၣ်လၢပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူအပူၤန့ၣ် ပကဘၣ်မ့ၢ်ပှၤလၢ အိၣ်ဒီးတၢ်ပာ်သးဒ်သိးစီၤလူးန့ၣ်လီၤ. ကစၢ်ယွၤလၢအအဲၣ်စီၤလူးဒီး ပာ်ထီၣ်ထီဝဲတဂၤန့ၣ် တဲဝဲဒၣ် တမ့ၢ်ပှၤလၢကသးပ့ၤနီၣ်ပဝဲနၤယၤသ့ၣ်တဖၣ်လၢပတၢ်အိၣ်မူအပူၤဘၣ်. ပတၢ်အိၣ်သးမ့ၢ်အိၣ်ဒ်လဲၣ်ဒ်လဲၣ်စ့ၢ်ကီးနာ်က့န့ၣ် ပမ့ၢ်ဒၣ်ကစၢ်ယွၤအတၢ်မၤတ့ၢ်, ကစၢ်ယွၤဆိၣ်ဂ့ၤပှၤ, ပကဘၣ်ပလၢၢ်ဘၣ်, ဒီးကစၢ်ယွၤဟ့ၣ်ပှၤတၢ်လၢ်တဂၤဘၣ်တဂၤ, ဒ်သိးမ့ၢ်တဲ တပီၢ်ဘၣ်တပီၢ်န့ၣ်ဟ့ၣ်ပှၤလီၤ. အလီၢ်အိၣ်လၢပကဘၣ်မၤအါထီၣ်, ပမ့မ့ၢ်တၢ်ခ့တၢ်ပှၤလၢအတီဒီးပကစၢ်, ပမ့မ့ၢ်ပှၤခရံာ်ဖိလၢတီဒီးပကစၢ်ယွၤန့ၣ် ကဟ့ၣ်လီၤပှၤတၢ်ဆိၣ်ဂ့ၤ အတၢ်ဟ့ၣ်လၢအလီၤဂာ်ဒီး တၢ်ပၢဘၣ်ဝ့ၢ်အဝ့ၢ် 10 အသိးန့ၣ်လီၤ. အဃိသတးန့ၣ်န့ၣ် ပတၢ်ဂ့ၢ်မိၢ်ပှၢ်န့ၣ် တဲဝဲဒၣ်လၢ တုၤလၢကစၢ်ဟဲက့ၤတစု, တုၤလၢကစၢ်ဟဲက့ၤတစုန့ၣ် ပကမ့ၢ်ပှၤလၢ ပကစၢ်ကိးဘၣ်ပှၤလၢ တဲဘၣ်ပှၤလၢ ဘၣ်လံ ကုၢ်လၢအဂ့ၤဒီးအကလုၢ်တီဧၢ, ဒီးအိၣ်လၢဝ့ၢ်စံးဆၢဖီခိၣ်တက့ၢ်. ပကမ့ၢ်ပှၤဒ်န့ၣ်အသိးအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢဆၢကတီၢ်နၣ်ရံၣ်ခဲအံၤ, ဒီးပကမ့ၢ်ပှၤလၢဂုာ်ကျဲးစၢး ဒီးသန့ၤသးလၢကစၢ်ယွၤလၢပတၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်အပူၤန့ၣ်ဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤအါအါကလဲာ်လၢပတၢ်အိၣ်မူအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပညါသရၣ်မုၣ်လၢဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤကလုၢ်ကထါ လၢဟါဒီကတီၢ်နၣ်ရံၣ်အံၤ, ဒီးပနာ်လၢကကဲထီၣ်သးတၢ်ဂံၢ်တၢ်ဘါလၢပတၢ်မုၢ်ခါဆူညါ ပတၢ်လဲၤ ဒီးပကမ့ၢ်ပှၤတဖၣ်လၢ မူထွဲမၤထွဲ တုၤတၢ်လၢတၢ်ပှဲၤတစုန့ၣ် မ့ၢ်တၢ် ဆီၣ်ထွဲက့ၤန့ၣ်လီၤ. ဒီးဆၢကတီၢ်ခဲအံၤ ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢပပုၢ်ဒ့မုၣ်သရၣ်မုၣ်ဖီကဘိၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ပတၢ်မၤဘူၣ်. လၢပှၤတၢ်အဲၣ်တၢ်သးကညီၤပၢ်သးဘိစီဆှံယွၤကစၢ်ဧၢ, စံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ကွၢ်ကဒါက့ၤပတၢ်အိၣ်မူ ကစၢ်ယွၤစိာ်ဆၢခီဖျိပှၤ, ပှၤအိၣ်ပှဲၤမးဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ် လၢပတၢ်အိၣ်မူပူၤန့ၣ်လီၤ. ကစၢ်ဧၢ, ပဝဲဖိလံၤသ့ၣ်တဖၣ် ပလၢပှဲၤမးဒီးတၢ်ဂံၢ်စၢ်ဘါစၢ်လီၤ. ပတၢ်ဟ့ၣ်ဆၢက့ၤကစၢ် ကမ့ၢ်တၢ်လၢလီၤတူာ်လီၤကာ်ဒိၣ်မးလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါသ့ၣ်တဖၣ် ပဟဲကီၢ်ဆူဆၣ်ခီၣ်ထံးမဲာ်ညါ ဒီးပအိၣ်ဒီးတၢ်သူၣ်အိၣ်သးအိၣ်လၢပတၢ်ဟ့ၣ်ဆၢက့ၤကစၢ်ယွၤ လၢမ့ၢ်ဝဲဒၣ်တၢ်မၤဘူၣ်မၤတီၢ်သ့ၣ်တဖၣ်, ဒီးတနီၤလၢအိၣ်ဟူတစရီအတၢ်ဟ့ၣ်, တနီၤလၢတၢ်ဆံဆဲၣ်ဖိတလါတၢ်ဟ့ၣ်, တနီၤလၢသံၣ်ဧိၤဖီဧိၤတၢ်မၤဃံမၤလၤသရိာ်စိမိၢ်ပူၤ, တနီၤလၢတၢ်ပီးတၢ်လီတၢ်လၢအလိၤလၢသရိာ်စိမိၢ်ပူၤ မၤလၢပှဲၤဝဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိဒီးကစၢ်ဧၢ, ပဝဲဖိမုၣ်ဖိခွါသ့ၣ်တဖၣ်အံၤ လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအကျါ ပဟဲစိာ်က့ၤတၢ်မၤဘူၣ်မၤတီၢ်သ့ၣ်တဖၣ် ကမ့ၢ်တၢ်လၢဆံးစှၤလီၤ. ဘၣ်ဆၣ်သနာ်က့ဒီး ပဃ့သကွံာ်ညါလၢကစၢ်ယွၤကသ့ဝါမၤစရီ, ဒီးကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကသူလၢ်ဆိးကါဘၣ်လၢယွၤဘီမုၢ်တၢ်ဒိၣ်ထီၣ်လဲၤထီထီၣ်အပူၤကသဲးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤခိၣ်နၢ်လၢသူၣ်ကျဲရဲၣ်ကျဲၤ တၢ်မၤဘူၣ်ကျိၤကွၢ်တဂၤဒီးကိးဒံနီၢ်ဂၤဒဲး ကသူလၢ်ဆိးကါဘၣ်ဝဲဒ်တၢ်ဘၣ်ကစၢ်ယွၤအသးသ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ပဆၢဆှၢဘၣ်က့ၤ မုၣ်ကမဲဖိဃဲ ပှၤအီၣ်တကိးတလၢ ပှၤလၢလိၣ်ဘၣ်တၢ်မၤစၢၤတဂၤဒီးကိးဒံနီၢ်ဂၤဒဲးစ့ၢ်ကီး, ပဃ့သကွံာ်ညါလၢကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤ ဒီးကစၢ်ယွၤကလုၢ်အီၣ်လုၢ်အီအဝဲသ့ၣ်တဖၣ်, ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤ ဖဲအိၣ်ဆိးတပူၤလၢ်သ့ၣ်န့ၣ် မ့ၢ်ပတၢ်ဆၢဆိဝါန့ၣ်လီၤ. ပၢ်သးဘိယွၤဧၢ, ပစံးဘျုးက့ၤနဘျုးဖှိၣ်ဒိၣ်မး လၢဆၢကတီၢ်ခဲအံၤ ပထံၣ်ဘၣ်လၢပထံကီၢ်တၢ်အိၣ်သးဒီးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ပစံးဘျုးက့ၤကစၢ်ယွၤဘျုးဖှိၣ်လၢကစၢ်ယွၤကတဲာ်ကတီၤန့ၢ်ပှၤ ပဒီပုၢ်ဒီဝဲၢ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ဒီးတကးဒံးဘၣ် ပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်လၢသူၣ်အိၣ်သးအိၣ်ဒီးမၤဂ့ၤမၤစၢၤ ဒီးမၤဘူၣ်မၤတီၢ်တၢ် လၢဆူတၢ်ယူၢ်ဃီသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အဃိဒီး ပစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးပဆၢဆှၢဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ် မၤတံၤမၤသကိးတၢ်တဂၤဒီးကိးဒံနီၢ်ဂၤဒဲး တၢ်လၢအလီၤဖျဲၣ်လီၤဟိသ့ၣ်တဖၣ် ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆါသ့ၣ်တဖၣ်အသး, ဒီးကစၢ်ယွၤကဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ်တၢ်မူခါဆူညါ, ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢကမၤလၤကပီၤဘၣ်ဒံးကစၢ်ယွၤ လၢနီၢ်ခိနီၢ်သး ခံမံၤခံထြၢလၢာ်သ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပစံးဘျုးနၤ, ဒီးပလူၤထီၣ်ပာ်စီဆှံက့ၤ ပတၢ်မၤဘူၣ်ဆူနခီၣ်ထံးမဲာ်ညါန့ၣ်လီၤ. ဝံသးစူၤ ပၢပၢၢ်ဒီးသူလၢ်ဆိးကါဘၣ်က့ၤဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. လၢခရံာ်မံၤအဃိ ဃ့ကညးနၤဒီးပစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တစိတလီၤ ဖဲဟီၣ်ခိၣ်ချၢ ကွၢ်စိမဲာ်ထံတၢ်အမံၤ, တၢ်ကိၢ်တၢ်ဂီၤ တၢ်ကီတၢ်ခဲ ဘၣ်လဲၤခီဖျိအီၤ လီၤဘှံးလီၤဘှါ တၢ်မုၢ်လၢ်ဟါမး တၢ်ခံမုၢ်နၤ ပှၤတရံးနၤ ကသ့ၣ်နီၣ်ထီၣ်က့ၤ ပှၤမၤစၢၤနၤ အိၣ်ဝဲဒၣ်တဂၤ သ့ၣ်ညါန့ၢ်ဒၣ် ယ့ၣ်ၡူးကစၢ် ကိးမုၢ်နံၤလဲၣ်တၢ်ဒိနၤ, စရံးဒိနၤ, စလဲၤဒိနၤ, နသ့ၣ်ညါန့ၢ်ဧါ. ကမၤစၢၤနၤ, ပာ်ဆူၣ်ထီၣ်နသး ဟ့ၣ်လီၤနသး, လၢယွၤအစုပူၤနကဒိးန့ၢ် တၢ်မၤစၢၤလၢယွၤကတိၤပာ်ဝဲ သန့ၤနသးလၢယွၤ, မုၢ်လၢ်န့ၢ်ဒၣ်လၢယွၤ, ပာ်ဂံၢ်ပာ်ဘါထဲဒၣ်ကစၢ်ယွၤ, ကမၤစၢၤဝဲနၤ, ရ့ဒီးပၢ်ယွၤ, လၢတၢ်ခူသူၣ် ပိာ်ပာ်စီဆှံသး, ဃ့ထုကဖၣ် တၢ်မၤနၢၤဒိၣ် လၢမူခိၣ်ထး ကမ့ၢ်ဝဲနတၢ်. သ့ၣ်ညါနဲဒၣ် ယ့ၣ်ၡူးကစၢ် ကိးမုၢ်နံၤလဲၣ်တၢ်ဒိနၤ, စရ့ဒိနၤ, စလဲဒိနၤ, နသ့ၣ်ညါနဲဧါ. ကမၤစၢၤနၤ, ပာ်ဆူၣ်ထီၣ်နသး ဟ့ၣ်လီၤနသး, လၢယွၤအစုပူၤနကဒိးန့ၢ် တၢ်မၤစၢၤလၢယွၤကတိၤပာ်ဝဲ, သန့ၤနသးလၢယွၤ, မုၢ်လၢ်နဲဒၣ်လၢယွၤ, ပာ်ဂံၢ်ပာ်ဘါ ထဲဒၣ်စၢ်ယွၤ ကမၤစၢၤဝဲနၤ, ရ့ဒီးပၢ်ယွၤ လၢတၢ်ခူသူၣ် ပိာ်ပာ်စီဆှံသး, ဃ့ထုကဖၣ် တၢ်မၤနၢၤဒိၣ် လၢမူခိၣ်ထး ကမ့ၢ်ဝဲနတၢ်. သန့ၤနသးလၢယွၤ, မုၢ်လၢ်နဲဒၣ်လၢယွၤ, ပာ်ဂံၢ်ပာ်ဘါ ထဲဒၣ်စၢ်ယွၤ ကမၤစၢၤဝဲနၤ, ရ့ဒီးစၢ်ယွၤ လၢတၢ်ခူသူၣ် ပိာ်ပာ်စီဆှံသး, ဃ့ထုကဖၣ် တၢ်မၤနၢၤဒိၣ် လၢမူခိၣ်ထး ကမ့ၢ်ဝဲနတၢ်, တၢ်မၤနၢၤဒိၣ် လၢမူခိၣ်ထး ကမ့ၢ်ဝဲနတၢ်. စံးဘျုးဘၣ်က့ၤ ပသရၣ်မုၣ်လၢစံးထီၣ်ပတြၢၤ မၤလၤကပီၤယွၤ ခီဖျိတၢ်သးဝံၣ်လၢအမုာ်န့ၣ်လီၤ. ဒီးဆၢကတီၢ်ခဲအံၤ ပကဟ့ၣ်လီၤက့ၤတၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်လၢပသရၣ်ဒိၣ်စုပူၤန့ၣ်လီၤ. စံးဘျုးကစၢ်ယွၤဒိၣ်မး လၢတၢ်အိၣ်သးခဲလၢာ်အဖီခိၣ်, ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ, ဒီးလီၤဆီဒၣ်တၢ် ပချုးန့ၢ်ဘၣ်ဒံးနွံဖးဖီတၢ်ဘူၣ်တၢ်ဘါ, ဒီးတဟါညါအံၤကစၢ်ကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လၢတၢ်လၢတၢ်ပှဲၤလီၤ. လၢပကအိၣ်ကတဲာ်ကတီၤပသး, ဒီးဒ်န့ၣ်အသိး ပကပာ်သူၣ်ပာ်သး လၢမုၢ်တနံၤ လၢပတလးမူးပိာ်ခွါ ကစၢ်ခရံာ်အတၢ်ဟဲက့ၤ လၢပငွေပှၤသ့ၣ်တဖၣ် လၢပဘၣ်ဃီ ဝ့ၢ်ဆံဆဲၣ် ဒီးအဒိၣ်ကတၢၢ် ပကမဲာ်ဖိသ့ၣ်တဖၣ် လၢဒုးသးခုဘၣ်ဃီကစၢ်ယွၤ လၢပတၢ်အိၣ်မူပူၤအဃိပသးခု, ဒီးပစံးဘျုးဘၣ်သရၣ်မုၣ်, ဒီးပှၤဘၣ်မူဘၣ်ဒါလၢမုၢ်သၢနံၤဟါခီတၢ်ဘူၣ်တၢ်ဘါကိးဂၤဒဲး, စံးဘျုးဘၣ်သုဒိၣ်မး, ဒီးသရၣ်မုၣ်ဖီကဘိလၢတၢ်စံးထီၣ်ပတြၢၤကစၢ်ယွၤ သရၣ်မုၣ်စ့ လၢတၢ်သုးတၢ်ကျဲၤတနွံဘၣ်တနွံ ဒီးတကးဒံးဘၣ် ပအိၣ်စ့ၢ်ကီးဒီးဖိ ဒူၣ်ဖိထၢဖိ လၢနုာ်လီၤတၢ်ထုကဖၣ်လၢတနံၤညါတၢ်ထုကဖၣ်တဲာ်နံၤကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါတၢ်အံၤန့ၣ်မ့ၢ်ဒ်လီၤ. မုၢ်ယဲၢ်နံၤ မ့ၢ်ဒၣ် တၢ်ထုကဖၣ် အိၣ်ဒီးတၢ်မၤလိကစၢ်အကလုၢ်ကထါ ဂီၤ 5 နၣ်ရံၣ်တုၤလၢ 12 နၣ်ရံၣ်န့ၣ်လီၤ. ကွဲမုာ်ဘၣ်ပှၤကိးဂၤဒဲးလီၤ. ဆၢကတီၢ်ဒ်ဆၢကတီၢ် ပသုတစှၤလီၤလၢတၢ်ဂၤ တၢ်ကိၢ်လဲၤထီၣ်, တၢ်ပှ့ၤလဲၤထီၣ်, တၢ်ထီၣ်ခဲလၢာ်လီၤ. သုးဖိနာ်က့ မၤအါထီၣ်ဝဲဒၣ်အပှၤ, တနံၤညါအံၤ တၢ်စှၤလီၤလၢတၢ်ဘူၣ်တၢ်ဘါဂၤနၤ, အဃိန့ၣ် တၢ်ထီၣ်ခဲလၢာ်ဒုးထီၣ်စ့ၢ်ကီးတၢ်ဘူၣ်တၢ်ဘါအါထီၣ်ဆူညါကွဲးကွံာ်လီၤ. ယထံၣ်ဘၣ်လၢပဝဲသ့ၣ်တဖၣ် ယတတဲပှၤဂၤ ယကွၢ်လီၤယသးဒၣ်လဲာ်, ယထံၣ်ပကလိာ်ဖ ဖးဒိၣ်လၢယဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ယကွၢ်ပှၤဟဲဘါယွၤမံတနီၤမံ ပၢၢ်လီၤ, ပၢၢ်လီၤကၢ်, နီၢ်ဘါယွၤဟဲဒီးကစၢ်ယွၤမဲာ်ညါ ဟဲဒ်သိးပှၤသးသံန့ၣ် နဟဲကစၢ်ယွၤမဲာ်ညါ နဟဲဘၣ်မူဒီးဟဲသးသံန့ၣ်နီၤ, အဃိန့ၣ် တနံၤအံၤမူဒီးလၢကစၢ်ယွၤမဲာ်ညါ မ့ၢ်သးမံက့ၤမံ, မ့ၢ်သးဟဲဘါယွၤဟဲလၢတၢ်သူၣ်အိၣ်သးအိၣ်, ဟဲဘျီပာ်လီၤကရူၢ်ဘၣ် ဟဲလၢလီၢ်ခံတဘၣ်ဘါလီၢ်ခံ ဟဲလၢမဲာ်ညါ, ပကမၤဂ့ၤ system သီတမျိုး, လၢလီၢ်ခံန့ၣ် ယခးကျးဃာ်ပသ့ဒၣ် ဒ်သိးပထီၣ်လံာ်စီဆှံကၠိခါ ပှၤတးဃာ်န့ၢ်အပျံၤတဘၣ်စ့လၢလီၢ်ခံ, တၢ်နဘါယွၤန့ၣ်လၢကစၢ်ယွၤမဲာ်ညါန့ၣ် ဒ်သိးပှၤလၢ တၢ်ဆါဘၣ်နၤနံၣ် 40 န့ၣ်နီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကမၤဂ့ၤထီၣ်က့ၤတၢ်အိၣ်လၢကစၢ်ယွၤမဲာ်ညါ, လၢဂီၤထၢၣ်သၢမ့ၢ်ဂ့ၤ မ့ၢ်ဘါယွၤတဘၣ်ဆ့နီၤလၢလီၢ်ခံနီတဂၤတဂၤတဂ့ၤ, ပကမၤဂ့ၤထီၣ်ဆိလၢပကရၢၢ်ပူၤလၢပူၤ, ပကမၤဂ့ၤဆိပကရၢၢ် ပဘါယွၤပအိၣ်လၢတၢ်မဲာ်ညါကနၣ်ကစၢ်ကလုၢ်ကထါတနၣ်ရံၣ်လီၤ. အဃိယကွၢ်တၢ်အိၣ်ဖှိၣ်ကိးဖုဒဲး အဲၣ်ဒိးဘါယွၤ, မ့ၢ်ဘါဘၣ်ယွၤဘျီ မၤသးလၢမၤလဲၣ် အဂံၢ်စၢ်ဘါစၢ်လီၤ. ကျါသးလၢ ဘါယွၤ တၢ်တမိၣ်ဘါကဲၣ်ဆိးသးနီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကမၤဂ့ၤထီၣ်က့ၤ တၢ်လၢပကွၢ်ဖျါသ့ၣ်တဖၣ်မး. အဃိန့ၣ် တနံၤညါအံၤမ့ၢ်မၤကဲဝဲ ကစၢ်ယွၤမၢတဲဧါ, ပှၤကွၢ်နၤမ့ၢ်ပှၤထံၣ်အီၤခရံာ်ဧါ, ယဲတဘျီဘျီမ့ၢ်ပှၤကွၢ်ပှၤထံၣ်အီၤခရံာ်ဧါ မၤက ယတတဲပူနီတဘျီဒံးဘၣ်နီၤ. ပမၤဝဲဒၣ်သံစံး, ယဲအန့ၣ်တၢ်အကလုၢ်တသီၣ်ရှဲရှဲဘျီ ယတဲဒၣ်ပှၤဒ်ဧါ, လၢက့ၤတုၤလၢယတဲသးကဟးလၢတၢ်အိၣ်ဖှိၣ်ပူၤလီၤ. အမါတဲနဟးဒ်ယဲအံၤပိာ်နခံလီၤ. လၢက့ၤနၤလီၤက့ၤ အိ ယသးမၤတမုာ်နီၤ စ့ၢ်ကီးတဲသရၣ်ဂၤမ့ၢ်မၤကမၣ်တၢ် တဲပှၤ sorry sorry ပမၤကမၣ်တၢ်ဃါပှၤ. အဃိန့ၣ် တနံၤညါယဲစ့ၢ်ကီး မ့ၢ်တၢ်တခါလၢဘၣ်ပာ်သူၣ်ပာ်သးလၢတၢ်ကိးမံၤဒဲးစ့ၢ်ကီးန့ၣ်လီၤ. အဃိန့ၣ် အံၤမ့ၢ်တၢ်တခါ လၢပဘၣ် ဒီးခဲမုၢ်ဆ့ၣ်အခီ ပအိၣ်စ့ၢ်ကီးဝဲဒၣ်ဒီး တၢ်မၤလိကစၢ်ကလုၢ်ကထါန့ၣ်လီၤ. ပဝဲသ့ၣ်တဖၣ် တမ့ၢ်လၢပသ့ဂီၢ်ဘၣ်, ဘၣ်ဆၣ်ဝဲဒ်ဒ်လီၤ. ယသုဒ်ယတဲတဘၣ် ယဲဒ်ဘျီဘျီတၢ်ကၢၣ်သးလီၤ. တၢ်ယၤန့ၣ် ကညီလီၤန့ၣ် ယမ့ၢ်ကၢၣ်ကွၢ် ယဂဲၤဆၢထၢၣ်ဃီဃီ 4 နၣ်ရံၣ် တၢ်တမုာ်ဂဲၤဆၢထၢၣ်သး ယမ့ၢ်သ့ၣ်နီၣ်ဒီးလၢကစၢ်ယွၤအကလုၢ်ကထါ ယပာ်မူနၤလၢ နကမူလၢယဂီၢ်န့ၣ်လီၤ. ယဂဲၤဆၢထၢၣ်ချံရၣ် အဃိန့ၣ် ယဆိကမိၣ် ပဝဲပကဘၣ်ဘၣ်ကွၢ်ဆၢၣ်မဲာ်ဒၣ် တၢ်ကီတၢ်ခဲတခါခါမး ပဘၣ်ပျံၤကစၢ်ဒ်သုတမ့ၢ်ဃီဒ်န့ၣ်တဂ့ၤမး, ပမ့ၢ်ပှၤသ့ၣ်တဖၣ်လၢအဲၣ်ယွၤကစၢ်ယွၤ မၤလၤကပီၤယွၤ အခဲပှၤကညီ ပှၤဆိကမိၣ်ဒိၣ်ပသ့ ဆီတံၢ်သီ မ့ၢ်ဘၣ်ပယီၤဒီပြဲၢ် မ့ၢ်ဘၣ်ပယီၤမုၢ်သၢနံၤတၢ်ဘူၣ်တၢ်ဘူၣ်တၢ်ဘါ ယကွၢ်ပတၢ်ဒုးတၢ်အီၣ်မးတဂ့ၤထဲသိးမုၢ်တြီၢ်သီနီၤစၢ် မုၢ်တြီၢ်သီပှၤပှဲၤ ပှၤပတၢ်ဒုးတၢ်အီၣ်ပှၤဘၣ်လီၤထဲ ပှၤမ့ၢ်ဒုးတၢ်အီၣ်ပှၤကမၤန့ၢ် gastric ဒီးတနီၤနီၤန့ၣ် ပထံၣ်ဘၣ်အဃိသတးန့ၣ် ပကမၤဂ့ၤထီၣ်က့ၤ တသီလီၤ. ပကမၤဂ့ၤထီၣ်လီၤ တသီဂီၤတသီဂီၤ လၢသူၣ်လၢသးတဖၣ်စ့ၢ်ကီးန့ၣ်တက့ၢ်. အဃိန့ၣ် တနံၤအံၤအိၣ်လၢကစၢ်ယွၤအမဲာ်ညါ တဘၣ်အိၣ်ဒ်တၢ်မိၣ်အိၣ်နသးအသိးတဂ့ၤ. တနံၤအံၤအိၣ်ဒ်ကစၢ်ယွၤဆၢထံၣ်နၤအသိးန့ၣ်တက့ၢ်. အဃိန့ၣ် ပှၤမ့ၢ်ဘါယွၤဖဲလီၤ ဟဲဆ့ၣ်နီၤဖဲခဲလၢာ် လၢနဘၣ်ဟဲဆ့ၣ်နီၤဖဲခဲလၢာ် တၢ်နဟဲဘါယွၤ နဟဲဘါယွၤကစၢ်ယွၤတဘၣ်သဲကစၢ်ယွၤတၢ်အိၣ်ဖှိၣ်သရၣ်ဒီးတထံၣ်နၤ. အဃိန့ၣ် လၢခံပကဘါယွၤပကအိၣ်ဖဲခဲလၢာ် ကစ့ဒီးပှၤလၢဆ့ၣ်နီၤလီၢ်ခံသ့ၣ်တဖၣ် ပှၤလၢအဖိအိၣ်ဒ်ယကကိးညါတစဲးဒ် ပှၤလၢအဖိအိၣ်လၢအသးစၢ်လၢဆ့ၣ်နီၤလၢတၢ်လီၢ်ခံ ပကပာ်သူၣ်ပာ်သးက့ၤ စရီပကမၤဂ့ၤထီၣ်က့ၤ တၢ်ဘူၣ်တၢ်ဘါ တၢ်အိၣ်တၢ်ဆိး ယကွၢ်မၤကတနွံတဂၤ ယသးတမုာ်ကစီၣ်လၢသးစၢ်တၢ်ဘူၣ်တၢ်ဘါ ပှၤဘါယွၤအိၣ်ထဲလီၢ်ခံကိးဂၤဒဲး ယကမၤတဘျီဒံး ယကကွၢ်ဘါယွၤမ့ၢ်အိၣ်လၢလီၢ်ခံ ယကရွှေ့ဝဲဒၣ် station တခါခဲလၢာ်ခဲဆ့လၢလီၢ်ခံ ကလဲၤဆှၢတၢ်ဘါလၢလီၢ်ခံတဖၣ် ယဆိကမိၣ်တဘျီဒံး ပှၤမ့ၢ်မၤနီၢ်ကီၢ် ယမၤနီၢ်ကီၢ်လီၤ. ဘၣ်မနုၤလဲၣ်ဆို ကစၢ်ယွၤသူဒံးပှၤဒီးဟ့ၣ်ဒံးပှၤတၢ်ခွဲးတၢ်ယာ်လၢပကမၤကါဒ် သုတပီၢ်ယၢ်လီၤဘၣ်ပသး လၢကစၢ်ယွၤသရၣ်ဒိၣ်အဟံၣ်ဖဲယကီၢ်သးဝံၣ်အီၤခွါယၤကသရၣ် သးစၢ်ခွါ ယကွၢ်လီၤယလီၢ်ခံယသးမံလံ ယကဲပသုခွါယၤကိးနံၣ် 40 ညါ အဃိန့ၣ် တနံၤအံၤပဝဲသ့ၣ်တဖၣ် တမ့ၢ်ယဃါသုဘၣ် တနံၤအံၤလၢကစၢ်ယွၤအတၢ်အဲၣ်ပူၤဒုးသ့ၣ်နီၣ်လီၤပသးလီၤ. အဂ့ၢ်ဒ်လဲၣ် ခဲမုၢ်ဆ့ၣ်ဒီးတမ့ၢ်နဂီၢ် ခဲမုၢ်ဆ့ၣ်ဒီးတမ့ၢ်ယဂီၢ် ယမ့ၢ်သံဒီးအိၣ်ဒီးတမၤလဲၤကူၣ်လီၤယၤ သုမ့ၢ်သံဒီးအိၣ်ဒီးယဘၣ်လဲၤကူၣ်လီၤသုလီၤ. အဃိန့ၣ် တနံၤအံၤပာ်သူၣ်ပာ်သး တၢ်သံတခါအံၤတအိၣ်လၢပစုပူၤနီတဂၤဘၣ်အဃိန့ၣ် ပဝံသးစူၤပကမၤဂ့ၤထီၣ်က့ၤ တၢ်အိၣ်လၢကစၢ်ယွၤအမဲာ်ညါ တဘၣ်အိၣ်ဒ်တၢ်မိၣ်အိၣ်ပသးအသိးတဂ့ၤ, တဘၣ်ဘါကစၢ်ယွၤဒ်တၢ်မိၣ်ဘါသုသးအသိးတဂ့ၤ, ဘါဒ်ကစၢ်ယွၤဆၢထံၣ်ပှၤဒ်တၢ်ညါအံၤ ကစၢ်ယွၤမံစ့ၢ်က့ၤပဝဲသ့ၣ်တဖၣ် ဒ်ကစၢ်ကထါအသိးန့ၣ် မ်ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဘၣ်လၢဝ့ၢ်ဆံဆဲၣ် ကိးဂၤဒဲးန့ၣ် မ့ၢ်တၢ်ညါအံၤ တၢ်ဘိးဘၣ်သ့ၣ်ညါ ဒီးပကမၤဂ့ၤထီၣ်က့ၤ ခဲမုၢ်ဆ့ၣ်နံၤဝဲလၢကတီခိၣ်မဲ Dawn Prayer မ့ၢ်ဝဲဒၣ် တံၤဒဲး မုၢ်ယဲနံၤ ပအိၣ်ဒီးတၢ်ဒုးတၢ်အီၣ် တံၤသရၣ်ဒိၣ်စိက့ၤကီဟ့ၣ်နီၤ လံာ်စီဆှံ တၢ်မၤလိကစၢ်ကလုၢ်ကထါန့ၣ်လီၤ. အဃိန့ၣ် မ့ၢ်တၢ်တခါလၢပကွဲမုာ်ပှၤကိးဂၤဒဲးစ့ၢ်ကီး လၢပကမၤဂ့ၤထီၣ်က့ၤ ဒီးပကသ့ၣ်နီၣ်ဆိ လါမ့ၤ 3 သီန့ၣ် ပအိၣ်ဒီးတၢ်တ့တၢ်ဖျီတမူ လၢပဝဲဒၣ်ဒီးတၢ်အိၣ်ဖှိၣ်ခံဖိ လၢမ့ၢ်ဒၣ်ဖီဒံၣ်ညါထၣ် ခရံာ်တၢ်အိၣ်ဖှိၣ် ဒီးပဝဲသ့ၣ်တဖၣ် လၢမ့ၢ်ဒၣ်ပကူခရံာ်တၢ်အိၣ်ဖှိၣ် ပှၤသ့ၣ်ကဟဲဖျီသးဖဲအဃိသတးန့ၣ် ပသးခုဒိၣ်မးလၢပကဲထီၣ်ဘၣ်ဒ်ထူၣ်မိၢ်ပှၢ်တထူၣ် လၢပှၤအါဂၤဟဲဒီးမၤသကိးဘၣ်တၢ်ဒီးပှၤသ့အဃိန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ လၢပဒိးန့ၢ်ဒံးအခွဲး လၢပအိၣ်ဂံၢ်အိၣ်ဘါဒီးအိၣ်ဆူၣ်အိၣ်ချ့လၢပကဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲးန့ၣ်တက့ၢ်. မ့ၢ်တၢ်လၢသးပဘၣ်သ့ၣ်ညါန့ၣ်လီၤ. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် ဒီးတၢ်ဒီတဂီၤညါအံၤ တနံၤညါအံၤ ပအိၣ်ဒီးပဒီပုၢ်ဝဲၢ် Snow White ပှၤတၢ်လဲၤမၤတၢ်လၢယိၤကီၢ် အဝဲဆှၢလီၤတၢ်မၤဘူၣ်မၤတီၢ်ထဲအီၤသးနၢ်ဟူသးမိၢ် ဒီးသးဒီပုၢ်ဝဲၢ်သ့ၣ်တဖၣ်ဟဲအိၣ်ဝဲဒၣ်လၢ ဆီဒံၣ်သီခီၣ်ဖီပျၢ်အဃိ ဆှၢလီၤတၢ်မၤဘူၣ် တၢ်မၤဘါထုကဖၣ်လၢအဝၤအဂီၢ် တမ့ၢ်ပှၤစူၢ်က့ၤနာ်က့ၤတၢ်ဒံးဘၣ် မၤသးကလံၤမိၢ်ဖၠးသး အဃိပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပအိၣ်ဒီးပဒီပုၢ်ဝဲၢ်ခွါစီၤပျဲၣ် အခါဒ်မ့ၢ်ဒၣ် TB2 ပာ်ဖျါတၢ်ထုကဖၣ်လၢအဝဲဒၣ်လ့ၣ်တံၤဘၣ်အီၤ ဘၣ်က့ၤပျးက့ၤသးလၢန့ၣ်ပတီၢ်ဘၣ်ဆၣ်တပျးလၢအသးဘၣ် အလၢကစၢ်စုပူၤန့ၣ်လီၤ. အဃိပသ့ၣ်နီၣ်ဘါထုကဖၣ် မုၢ်ဃုနံၤ ကညးဖီဘျုးသ့မိၢ် ကဘၣ်လဲၤပျးက့ၤသးလၢန့ၣ်ပတီၢ် သ့ၣ်နီၣ်ဘါထုကဖၣ်လၢညါဖီဘျုးသ့မိၢ်အဂီၢ် တကးဒံးဘၣ်ပအိၣ်ဒီးပသရၣ်မုၣ်ဒိၣ်စ့ဝါ အဝဲဒၣ်ဘၣ်ဟဲတလဲကွံာ်တၢ်လဲၣ်အကလ့ၢ်န့ၣ်လီၤ. အဃိန့ၣ်ပသ့ၣ်နီၣ်ဘါထုကဖၣ်က့ၤဝဲဒၣ်လၢဝ့ၢ်တကူၣ် ဒီးတကးဒံးဘၣ် တၢ်အိၣ်သးတၢ်မၤသးခဲအံၤဒ် မ့ၢ်တၢ်လၢ ဒုးပလီၢ်ပဝဲသ့ၣ်တဖၣ်လၢပကမ့ၢ်ဖိသ့ၣ်တဖၣ် လၢသန့ၤသးလၢကစၢ်ယွၤဒီးကစၢ်ကတြီဆၢကွံာ်န့ၢ်ပှၤ တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. အဃိန့ၣ် ပဖဲပှၤဘါထုကဖၣ်န့ၣ် ပဘါထုကဖၣ်သကိး ယမ့ၢ်တဘါနာ်က့ ပှၤဂၤမ့ၢ်ဘါန့ၣ် ပကချံးလီၤပသးလီၤ. တမ့ၢ်ပချံးလီၤလၢပှၤအမဲာ်ညါ ပချံးလီၤလၢကစၢ်ယွၤအမဲာ်ညါအဃိသတးန့ၣ် ပကမၤလၤကပီၤသကိးကစၢ်ယွၤခီဖျိလၢ တၢ်ပာ်ဖှိၣ်သးလၢသးတဖျၢၣ်ဃီလၢကစၢ်အမဲာ်ညါန့ၣ်တက့ၢ်. သးခုပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် လၢတၢ်ဖီၣ်တၢ်ဂီၤ ဒီးတၢ်ဖီၣ်စဲးဖီကဟၣ်ကိးဂၤဒဲး ဒီးပသးခုဒိၣ်မး လၢပအိၣ်ဒံးဒီး line connection ဖိလၢပထံၣ်လိာ်ဘၣ်ဒံးပသးဒံးအဃိ ပစံးဘျုးကစၢ်ယွၤစ့ၢ်ကီးန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တၢ်ဘျုးဒိၣ်မးလၢတဟါညါအံၤပအိၣ်ဘၣ်လၢကစၢ်ယွၤအမဲာ်ညါ ဒီးပဆၢဂ့ၤဘၣ်ပှၤကိးဂၤဒဲးလၢတဟါညါဘူၣ်သကိးဘါသကိးတၢ် လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်မးလၢ တၢ်လၢပကြၢးသ့ၣ်ညါ ဘိးဘၣ်သ့ၣ်ညါန့ၢ်ပှၤ ဒီးတဘျီဃီဃုာ်ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဆိကတၢၢ်ဒုး ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤ လၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတတီၤညါအံၤ ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်လၢတၢ်သဘျ့သူၣ်သဘျ့သးအဃိဒီး ပစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီး ပခိၣ်ပနၢ်မိၢ်ပၢ်သရၣ်သမါ ပှၤမၤတံၤမၤသကိးတၢ်သ့ၣ်တဖၣ် လၢတဟါဘၣ်တဟါ တနွံဘၣ်တနွံ လၢပတၢ်မၤသကိးတၢ် လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤ ဒ်ကစၢ်ယွၤသူပှၤ ဒီးစူးကါပှၤအသိးဒီး ပဒိးသူလီၤဘၣ်ဒံးပသးအဃိဒီး ပစံးဘျုးဘၣ်က့ၤ ပခိၣ်ပနၢ်သရၣ်သမါ လၢမၤသကိးတၢ်ဒီးယၤလၢဟါဒီကတီၢ်နၣ်ရံၣ်တဂၤဒီးကိးဒံနီၢ်ဂၤဒဲး စံးဘျုးဘၣ်က့ၤ အီၤကိးဒံနီၢ်ဂၤဒဲးန့ၣ်လီၤ. ဒီးအဒိၣ်ကတၢၢ်ဒုးစံးဘျုးက့ၤယွၤပှၤဂီၢ်မုၢ်သ့ၣ်တဖၣ်လီၤ. ဒ်မုၢ်ကပသရၣ်ဒိၣ်ဘိးဘၣ်သ့ၣ်ညါအသိးလီၤ. ပဝဲလၢပဘူၣ်သကိးဘါသကိးတၢ်လၢသရိာ်စိမိၢ်ပူၤဒုးမ့ၢ်ဒၣ်တၢ်ဆံးတၢ်ဆှးလီၤ. ဘၣ်ဆၣ်သနာ်က့ဒီး ကစၢ်ထံၣ်သ့ၣ်ညါအသိးဒီးပဝဲသ့ၣ်တဖၣ်န့ၣ် ပတၢ်သူဘူးပသးဆူကစၢ်ခီၣ်ထံးမဲာ်ညါန့ၣ် ကမ့ၢ်တၢ်သူဘူးသးလၢသူၣ်လၢသးတၢ်မ့ၢ်တၢ်တီ ဒီးသုတမ့ၢ်လၢမူဒါ ဒီးသုတမ့ၢ်လၢတၢ်ဖျါလၢခိတဂ့ၤအဂီၢ်န့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပကပာ်သူၣ်ပာ်သး အဃိသတးဒီးစံးဘျုးဘၣ်က့ၤ ပဝဲမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်လၢတၢ်သးတဖျၢၣ်ဃီ ဒ်န့ၣ်အသိးပအိၣ်စ့ၢ်ကီးဒီးလၢ တၢ်နုာ်လီၤတၢ်ဘူၣ်တၢ်ဘါလၢဟံၣ်လၢဃီ တနီၤလၢတၢ်ကွၢ်လၢကလံၤကျါ အဃိဒီးပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသုတၢ်သူဘူးသးဆူကစၢ်ခီၣ်ထံးမဲာ်ညါအံၤန့ၣ် မ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤတုၤတီၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢပတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိဒီး ပကလဲၤဆူတၢ်ထုကဖၣ်အလၢပှဲၤ ဒီးပကသးဝံၣ်ဝဲဒၣ်တၢ်ထုကဖၣ်တၢ်သးဝံၣ်ထဲတဆၢ မ့ၢ်ဝံၤဒီးပသရၣ်မုၣ်စ့ဒိၣ်ထူ ကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲအီၤလၢဒိကနၣ်စါဧၢ မ့ၢ်ဝံၤဒီးပသရၣ်ဒိၣ် ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသး ပဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး, မ့ၢ်ဂ့ၢ်ဒ်လဲၣ် နစိၤထီၣ်ဆှၢပှၤတနံၤဘၣ်တနံၤ တသီဘၣ်တသီ, ကစၢ်ဆိၣ်ဂ့ၤပှၤ, ကစၢ်လုၢ်အီၣ်လုၢ်အီပှၤ, ဒီးပအိၣ် ပတသ့ဖဲအသ့, ဖဲလၢ ပထံၣ်ဘၣ်လၢတၢ်လီၢ်တနီၤဒၣ်လဲာ် ပကဘူၣ်ထီၣ်ဘါထီၣ်ယွၤအဂီၢ်န့ၣ် တၢ်ခွဲးတၢ်ယာ်တန့ၢ်ဘၣ်. ဘၣ်ဆၣ်ပဝဲလၢ အမ့ၢ်နဖိနလံၤသ့ၣ်တဖၣ်လၢ ဖဲအိၣ်လၢတၢ်လီၢ်တတီၤအံၤ နဆိၣ်ဂ့ၤပှၤ ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်နၤ တနံၤဘၣ်တနံၤ အဃိပစံးဘျုးနၤဒိၣ်မးန့ၣ်လီၤ. တဟါညါအံၤဒၣ်လဲာ်န့ၣ် ဒ်အမ့ၢ်မုၢ်သၢနံၤ နွံဖးဖီတၢ်ဘူၣ်တၢ်ဘါအသိး ပနၢ်ဟူဘၣ်စ့ၢ်ကီးကစၢ်ကလုၢ်ကထါလၢအသီၣ်ထီၣ်လၢ တၢ်ဘူၣ်တၢ်ဘါတဘျီအံၤ ကဲထီၣ်မးတၢ်ဂံၢ်တၢ်ဘါလၢပဂီၢ်, ဒီးပနၢ်ဟူဝံၤ ဒီးပသုတပာ်တ့ၢ်အီၤဒံး မ့ၢ်တခီပသ့စိာ်မူအီၤ, ဒီးဒ်ကစၢ်ကလုၢ်ကထါအတၢ်နဲၣ်ပှၤအသိးန့ၣ် ပကသ့အိၣ်မူ မၤလၤကပီၤဆၢက့ၤဒ်ကစၢ်သးဘိယွၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပှၤန့ၣ်တက့ၢ်. ဒ်န့ၣ်အသိးဆၢကတီၢ်ခဲအံၤဒၣ်လဲာ် မ့ၢ်ဝဲဒၣ်တၢ်ထုကဖၣ်ဆၢကတီၢ်အသိးန့ၣ် အဆိမီၢ်နီၢ်ကပျၢ်ကွံာ်ကယဲၢ်မ့ၢ်ပတၢ်သးကမၣ်လၢခိၣ်ရီကွံာ်စၢ်တၢ်ဆိၣ်ဂ့ၤကျဲဒီးဒိကနၣ်ဘၣ်ပတၢ်ဃ့ညါလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, တၢ်အဆိကတၢၢ် ပစံးဘျုးနၤဒိၣ်မးလၢပနၢ်ဟူဘၣ်ကစၢ်ကလုၢ်ကထါ, ကစၢ်ကဆိၣ်ဂ့ၤဘၣ် ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဒ်မ့ၢ်ပှၤတဂၤလၢဟ့ၣ်လီၤတ့ၢ်သးလၢနဘီမုၢ်တၢ်သးခုကစီၣ်ဒီးနသူတ့ၢ်အီၤအသိးန့ၣ် ခါဆူညါစ့ၢ်ကီးကဟ့ၣ်လီၤအါထီၣ်ဘၣ်ဒံးအသး လၢဘီမုၢ်တၢ်သးခုကစီၣ် ဒီးကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု လၢယွၤတၢ်ဖံးတၢ်မၤအပူၤ, ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ် ဒီးဟံၣ်ဖိဃီဖိ ကိးဒံနီၢ်ဂၤဒဲးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးဖိမုၣ်ဖိခွါသူၣ်ဘီၣ်သးစၢ် ကစၢ်ကဆိၣ်ဂ့ၤအီၤ, အိၣ်ဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ်, ဒီးဒ်အတိာ်ပာ်ရဲၣ်ကျဲၤဝဲအသိးန့ၣ် ကစၢ်ကဆိၣ်ဂ့ၤအီၤ, ဒီးကစၢ်ကဒုးတုၤအီၤဆူဖီတၢၣ် ဒီးကမ့ၢ်ဖိမုၣ်ဖိခွါခံဂၤလၢ သ့ၣ်ညါဆၢက့ၤကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤဒီးစံးဘျုးစံးထီၣ်ပတြၢၤကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်စ့ၢ်ကီးန့ၣ်တက့ၢ်. အတၢ်မူခါဆူညါစ့ၢ်ကီးဒ်ကကဲထီၣ်တၢ်ကပီၤအဂ့ၤကတၢၢ်, ဒီးကမ့ၢ်ဖိမုၣ်ဖိခွါလၢဟ့ၣ်ထီၣ် ဒုးသးခုဘၣ်အမိၢ်တဂၤအံၤ အဒိၣ်အါဒုးသးခုဘၣ်ကစၢ်သးဘိယွၤလၢအတၢ်မူခါဆူညါကသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ်ဒ်ပုၢ်ခံဂၤအံၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, တဟါညါအံၤ ပသးအိၣ်ဆၢဂ့ၤဆၢဝါထုကဖၣ်စ့ၢ်ကီး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. လီၤလီၤဆီဆီ ပဒီပုၢ်ဝဲၢ်မုၣ် Snow White အနီၢ်ကစၢ်ဒၣ်ဝဲ ပသ့ၣ်ညါဘၣ်လၢအဝဲအိၣ်ဒီးတၢ်ဟ့ၣ်လီၤမၤဘူၣ်တၢ် တၢ်မၤဘူၣ်မၤတီၢ်သ့ၣ်တဖၣ်, ဒီးခီဖျိလၢတၢ်မၤဘူၣ်မၤတီၢ်လၢအဟ့ၣ်လီၤဝဲအဃိန့ၣ် တၢ်ဆံးလီၤစှၤလီၤသုတအိၣ်တက့ၢ်. မ့ၢ်တခီန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်အဆါတဖၣ် ဆါကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤဆီအိၣ်စ့ၢ်ကီးဒီးအဝၤသးဘိ နီၢ်ကစၢ်ဒၣ်ဝဲလၢ တၢ်ဆူးတၢ်ဆါ မၤတံာ်တာ်အီၤ ခီဖျိလၢဒ်သိးကလံၤဖၠးအီၤန့ၣ်လီၤ. ပၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ်, ဒ်တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်အံၤန့ၣ် ကစၢ်ကမၤဘျါက့ၤအီၤမ့ၢ်ဂ့ၤဒ်လဲၣ်, ပထံၣ်ဘၣ်လၢပှၤသံဒၣ်လဲာ်ကစၢ်မၤမူထီၣ်က့ၤအီၤသ့အဃိန့ၣ်, ပၢ်ယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်လၢပဝဲၢ်တဂၤအံၤအဂီၢ်, ကသံၣ်ခၣ်ဖီၣ်လၢကအီဝဲဖှူဝဲဆဲးဝဲခဲလၢာ်အဖီခိၣ်န့ၣ် ကစၢ်ကမၤတၢ်လီၤလး, ဒီးကအိၣ်ဆူၣ်ထီၣ်က့ၤဂ့ၤဂ့ၤဘၣ်ဘၣ်ကသ့အီၤကစၢ်ဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပဒီပုၢ်ဝဲၢ် စီၤဘျဲၣ်နီၢ်ကစၢ်ဒၣ်ဝဲစ့ၢ်ကီး ပသ့ၣ်ညါဘၣ်လၢလ့ၣ်တံၢ်အီၤ, ဒီးဒ်ပနၢ်ဟူဘၣ်အသိး အဝဲကဘၣ် အဝဲ အးလီၤသးလၢကစၢ်ယွၤစုပူၤန့ၣ်လီၤ. မ့ၢ်တတီဘၣ်ကစၢ်တၢ်ဆိၣ်ဂ့ၤန့ၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, ဒ်သိးကဘျါက့ၤဂ့ၤဂ့ၤဘၣ်ဘၣ်ဒီး ကကဲထီၣ်ဒံးတၢ်အုၣ်သးကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. အဒိၣ်အါကစၢ်ကဆိၣ်ဂ့ၤဘၣ်ဒ်ပညါ ပညါ ဖီဘျုးသ့ၣ်မိၢ်နီၢ်ကစၢ်ဒၣ်ဝဲန့ၣ်လီၤ. ပသ့ၣ်ညါဘၣ်လၢတၢ်ဆူးတၢ်ဆါမၤတံာ်တာ်အီၤဘၣ်ဆၣ် အဝဲမ့ၢ်ပှၤတဂၤလၢအဲၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးဟဲကွၢ်ထွဲဝဲဒၣ်ပဝဲပဟဲအိၣ်ကဒုလၢ ကၠိကရၢၢ်သ့ၣ်တဖၣ် ကိးမုၢ်နံၤဒဲးန့ၣ်လီၤ. ပသ့ၣ်ညါဘၣ်လၢမုၢ်ဃုနံၤန့ၣ် အဝဲကဘၣ်လဲၤ ဒီးထုးထီၣ်က့ၤဝဲဒၣ်အပၢ်န့ၣ်လီၤ. ပမ့ၢ်စ့ၢ်ကီးမိၢ်တဂၤလၢကဲထီၣ်ဒိၣ်ထီၣ်ထီလၢပဂီၢ်န့ၣ်လီၤ. တၢ်ဆူးတၢ်ဆါမ့ၢ်မၤတံာ်တာ်အီၤဘၣ်ဆၣ် အဝဲတအိၣ်ဒီးတၢ်ကအုကစွါဘၣ်. မ့ၢ်တခီန့ၣ် ပာ်ဖျါထီၣ် မဲာ်နံၤကမှံထီဘိ ဒီးဟဲအံးထွဲကွၢ်ထွဲပှၤ အိၣ်ဒီးတၢ်သူၣ်အိၣ်သးအိၣ်ပှၤ ဒီးကဲထီၣ်မၤဒိၣ်ထီၣ်ထီလၢပဂီၢ်. ပၢ်ယွၤဧၢ, ဒ်အဝဲနီၢ်ကစၢ်ဒၣ်ဝဲ အဝဲနီၢ်ကစၢ်ဒၣ်ဝဲ ဟ့ၣ်လီၤအသးလၢနဘီမုၢ်တၢ်သးခုကစီၣ်အဂီၢ်အသိးန့ၣ် ပၢ်ယွၤဧၢ, ဆိၣ်ဂ့ၤအီၤ, ဒီးတၢ်လဲၤထုးထီၣ်က့ၤပၢ်တဘျီအံၤ တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးခါဆူညါစ့ၢ်ကီး ကအိၣ်ဆူၣ်ထီၣ်က့ၤဂ့ၤဂ့ၤဘၣ်ဘၣ်, ကသံၣ်ကၤဖီၣ်လၢအအီဝဲသ့ၣ်တဖၣ် ကစၢ်ကမၤတၢ်လီၤလး, ဒီးကဘျါထီၣ်က့ၤဂ့ၤဂ့ၤဘၣ်ဘၣ်ကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, အိၣ်စ့ၢ်ကီးဒီးပသရၣ်မုၣ် သရၣ်မုၣ်ဒိၣ်စ့ဝါနီၤ ကစၢ်ဒၣ်ဝဲစ့ၢ်ကီး ပသ့ၣ်ညါဘၣ်လၢအဝဲကဘၣ်လဲဝဲဒၣ်ကလံၤသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, မ့ၢ်တၢ်ဆါဖးဒိၣ်တမံၤန့ၣ်လီၤ. ပၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, တၢ်လၢာ်ဘူၣ်လံာ်စၢၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ်, ဒ်န့ၣ်အသိး ဒုးထံၣ်ဘၣ်စ့ၢ်ကီးအီၤ သရၣ်သမါလၢအကွၢ်ထွဲအီၤစ့ၢ်ကီး ကမ့ၢ်သရၣ်သမါလၢအိၣ်ဒီးတၢ်အဲၣ်ဘၣ်အီၤ, ကအိၣ်ဒီးတၢ်ဝံသးစူၤ, ကအိၣ်ဒီးတၢ်သးအိၣ်ဘၣ်အီၤနီၢ်နီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးလၢတၢ်ဆူးတၢ်ဆါလၢအမၤတံာ်တာ်တခါအံၤ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ်, ဒီးအဆၢကတီၢ်မ့ၢ်ဘၣ်ဒီးကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်ဒံးကသ့စ့ၢ်ကီး ပၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်စ့ၢ်ကီးဒီး ပှၤဆူးပှၤဆါတနီၤလၢဘၣ်တြီဝဲဒၣ် chemo သ့ၣ်တဖၣ်, ပထံၣ်ဘၣ်လၢတၢ်ကိၢ်ဆူၣ်ဒိၣ်မးန့ၣ်လီၤ. ပၢ်ဧၢ, ခီဖျိလၢ chemo ကသံၣ်အံၤကိၢ်ဝဲအဃိသတးန့ၣ် အဝဲသ့ၣ်ကဘၣ်လဲၤခီဖျိဝဲဒၣ်ကနးတစဲးလၢအဂီၢ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, နကလဲၤဃုာ်တ့ၢ်ဒီးအီၤကိးဒံနီၢ်ဂၤဒဲးလၢလီၤသနၢၣ်ဒၣ်ဝဲ, ဒီးတၢ်လၢတူၢ်ဝဲတန့ၢ်ခီၣ်ဝဲသ့ၣ်ကဲသ့ၣ်တဖၣ် ကစၢ်သုတဒုးတူၢ်အီၤတဂ့ၤ. မ့ၢ်တခီန့ၣ် မ့ၢ်ဘၣ်တြီကသံၣ်တဘျီဘၣ်တဘျီဘၣ်ဆၣ် ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးလဲၤခီဖျိဝဲကန့ၢ်ကသ့လၢကစၢ်သးဘိအဂံၢ်ဘါကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပှၤလၢအဘၣ်ကွၢ်ဆၢၣ်မဲာ်စ့ၢ်ကီး ပှၤလၢအဘၣ်သ့ကလံၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပသ့ၣ်ညါဘၣ်လၢခဲအံၤတၢ်ပှ့ၤတၢ်ကလံၤထီၣ် ဒီးတၢ်သ့ကလံၤတဘျီဘၣ်တဘျီစ့ၢ်ကီး တၢ်လၢာ်ဘူၣ်လၢာ်စ့ၤကအိၣ်ဝဲဒၣ်. ဒ်န့ၣ်အဃိန့ၣ် ပၢ်ယွၤကဆိၣ်ဂ့ၤဘၣ်ပှၤလၢဘၣ်သ့ကလံၤကိးဒံနီၢ်ဂၤဒဲး, ကျိၣ်စ့လၢအလိၣ်ဒီးသ့ၣ်တဖၣ် ကစၢ်ကမၤအီၤလၢပှဲၤန့ၢ်ဘၣ်အီၤ, ဒီးကအိၣ်ဆူၣ်ထီၣ်က့ၤဂ့ၤဂ့ၤဘၣ်ဘၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပှၤလၢ တၢ်ဆူးတၢ်ဆါလၢအမၤတံာ်တာ်အီၤလၢအမ့ၢ်လ့ဘဲနၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. ကစၢ်ဧၢ, ဆိၣ်ဂ့ၤက့ၤလ့ဘဲနၤ, ပှၤလၢဘၣ်လဲၤခီဖျိဘၣ်လ့ဘဲနၤကိးဒံနီၢ်ဂၤဒဲး, ကသံၣ်လၢအအီဝဲသ့ၣ်တဖၣ် ကစၢ်ကမၤတၢ်လီၤလး ကစၢ်ကဆိၣ်ဂ့ၤ, ဒီးမုၢ်ကဝဲတနံၤ ကဘျါက့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢအလဲၤခီဖျိဘၣ်တၢ်သွံၣ်ထီၣ်တၢ်ဆါမ့ၢ်ဂ့ၤ စံးဆၢသွံၣ်ဆၢသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤအီၤကိးဒံနီၢ်ဂၤဒဲး, ကစၢ်ကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, ဒီးမုၢ်ကဝဲတနံၤ ကဘျါက့ၤဂ့ၤဂ့ၤဘၣ်ဘၣ်စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆၢကတီၢ်ခဲအံၤ ပသ့ၣ်ညါဘၣ်လၢတၢ်ကိၢ်ဆူၣ်ဝဲဒၣ်ဒိၣ်မးန့ၣ်လီၤ. ပအိၣ်သ့ၣ်နီၣ်ဘၣ် ပဖံဖုလၢအိၣ်ဝဲဒၣ်လၢမူတူၢ်ပှၢ်တီၤသ့ၣ်တဖၣ်န့ၣ်လီၤ. ခီဖျိလၢတၢ်ကိၢ်ဆူၣ်အဃိသတးန့ၣ်န့ၣ် ပၢ်ယွၤဧၢ, ပဃ့ကညးလၢနကဟုဘံၣ်ကယာ်ဘၢဘၣ်အီၤ, နကအိၣ်ဒီးအီၤ, နကပၢပၢၤအီၤ, ဒီးတၢ်လၢတူၢ်ဝဲတန့ၢ်ခီၣ်ဝဲတကဲစ့ၢ်ဘၣ် ကစၢ်သုတဒုးတူၢ်အီၤတဂ့ၤ. အဝဲသ့ၣ်တဖၣ်ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပထံပကီၢ်တဘ့ၣ်ညါအံၤန့ၣ်လီၤ. ပသ့ၣ်ညါဘၣ်လၢ တၢ်ဆၢကတီၢ်တၢ်အိၣ်သးသ့ၣ်တဖၣ်မ့ၢ်တၢ်လၢအလီၤဘၣ်ယိၣ်ဝဲဒၣ်, ဘၣ်ဆၣ်ပၢ်ယွၤဧၢ, ပယူာ်ထီၣ်ပဒံးစ့တပျၢ်တသ့ဝဲဘၣ်, ပမၤဒ်လဲၣ်နာ်က့ ပမၤတသ့ဘၣ်သ့တမံၤန့ၣ် ပအးလီၤပသးလၢကစၢ်သးဘိယွၤအစုပူၤန့ၣ်လီၤ. ပဃ့ကညးလၢကစၢ်ကဟုဘံၣ်ကယာ်ဘၢဘၣ်ပှၤ လီၤလီၤဆီဆီ သူၣ်ဘီၣ်သးစၢ်သ့ၣ်တဖၣ် ကစၢ်ကဟုဘံၣ်ကယာ်ဘၢဘၣ်အီၤ, ကစၢ်မၢကလူးသူၣ်ဒဲဝးတရံးအီၤ, ကစၢ်မၢကစၢ်သးမုၣ်စီဆှံကပၢပၢၤအီၤ, ဒီးအဝဲသ့ၣ် ကမ့ၢ်သးစၢ်သ့ၣ်တဖၣ်လၢ အဲၣ်နၤပျံၤနၤပာ်ဒိၣ်နၤလၢအတၢ်မူပူၤ ဟးဆှဲးမုၣ်ကီၤလံၢ်တၢ်လ့ပစီအဒိၣ်အါအါ, ကျဲလၢတဘၣ်လဲၤဝဲသ့ၣ်တဖၣ်န့ၣ် သုတလဲၤဘၣ်ဝဲတဂ့ၤ, သုတမ့ၢ်ပှၤသ့ၣ်တဖၣ်လၢ လူၤဘၣ်အသးဒီးလဲၤဒံးတၢ်ဘၣ်အသးတဂ့ၤ, မ့ၢ်ဂ့ၢ်ဒ်လဲၣ် ပထံၣ်ဘၣ်လၢခဲအံၤ တၢ်လဲၤကျဲတဘိဒၣ်လဲာ်န့ၣ် မ့ၢ်တဘၣ်လီၢ်ဘၣ်စးဒီးကဲထီၣ်တၢ်ကီတၢ်ခဲဖးဒိၣ်အသိးန့ၣ် ကစၢ်ဆိၣ်ဂ့ၤပၢပၢၤဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး, ဒီးကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ကပူၤဖျဲးဒီးတၢ်ဖီၣ်ဃာ်စၢဃာ်သ့ၣ်တဖၣ်ကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်တၢ်ဖိတဖုအံၤ, ပထံၣ်ဘၣ်လၢ အိၣ်ဒီးတၢ်ဖံးတၢ်မၤသ့ၣ်တဖၣ်အါမးန့ၣ်လီၤ. ဒီးအိၣ်စ့ၢ်ကီးဒီးတၢ်မၢလီၤသၢတီၤ, ဒီးတၢ်မၢလီၤသၢတီၤအံၤန့ၣ် ပထံၣ်ဘၣ်လၢ တၢ်လီၢ်တနီၤနီၤဒုန့ၣ် က့ၤအိၣ်ဝဲတသ့ဘၣ်, တနီၤဒုန့ၣ်အိၣ်ဝဲဒၣ်, ကစၢ်ကဆိၣ်ဂ့ၤဘၣ်ပှၤလၢဟ့ၣ်လီၤသးကိးဒံနီၢ်ဂၤဒဲး, အံးထွဲကွၢ်ထွဲအီၤ ပၢဆှၢအီၤ လဲၤဃုာ်တၢ်ဒီးအီၤ, တၢ်မူသကဲးပဝး တၢ်ဆၢရဲၣ်ဆ့ၣ်နီၤသ့ၣ်တဖၣ် ကကဲထီၣ်ဒံးဒိၣ်ထီၣ်ထီအဂ့ၤကတၢၢ်ဒီး ကကဲထီၣ်ဒံးတၢ်ကပီၤအဂ့ၤကတၢၢ် မုၢ်ကဝဲတနံၤ ခီဖျိလၢအဝဲသ့ၣ်တၢ်မူသကဲးပဝးအဃိသတးန့ၣ် ပှၤကထံၣ်သ့ၣ်ညါဘၣ်ဒံးကစၢ်ခရံာ် ဒီးကစၢ်ကလုၢ်ကထါလၢအဝဲသ့ၣ်ဟ့ၣ်ခီဟ့ၣ်နီၤဝဲသ့ၣ်တဖၣ်အံၤန့ၣ် ကသူၣ်ထီၣ်သးထီၣ်ဒီး မုၢ်ကဝဲတနံၤ တၢ်မၢလီၤသ့ၣ်တဖၣ် ကကဲထီၣ်ဒံးတၢ်အိၣ်ဖှိၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးအူယံၤဒီး တၢ်မၤလီၤစ့ၢ်ကီး ပသ့ၣ်ညါဘၣ်လၢ ဘၣ် တၢ်ကသူၣ်ထီၣ်ဝဲဒၣ် ကျိၣ်စ့သ့ၣ်တဖၣ်စ့ၢ်ကီးလိၣ်ဒံးဝဲ, ဒ်န့ၣ်အသိး ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ပှၤလၢဟ့ၣ်လီၤသး ဒ်မ့ၢ်ပဒံဒဲး လၢတၢ်တီခိၣ်ရိၣ်မဲစ့ၢ်ကီး ကစၢ်ကဆိၣ်ဂ့ၤအီၤ, ဟ့ၣ်အီၤတၢ်ကူၣ်သ့လၢဟဲခီဖျိသးလၢကစၢ်သးဘိယွၤ တၢ်ရ့လိာ်ဘၣ်ထွဲဒီး ပျဲၢ်ဘီၣ်ဖိသ့ၣ်တဖၣ် ကမ့ၢ်တၢ်ရ့လိာ်ဘၣ်ထွဲလၢအမုာ်ဝဲခုၣ်ဝဲလၢဟဲစိာ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးဒ်တၢ်တိာ်အိၣ်ဝဲအသိးန့ၣ် မုၢ်ကအိၣ်ဝဲတနံၤန့ၣ် တၢ်မၢလီၤအံၤ ကကဲထီၣ်ဒံးတၢ်အိၣ်ဖှိၣ်ဒံးကသ့စ့ၢ်ကီး ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်တဖုအံၤန့ၣ် ပသ့ၣ်ညါဘၣ်စ့ၢ်ကီးလၢပှၤလၢဟ့ၣ်လီၤသးမ့ၢ်ဝဲဒၣ်ပဝဲသရၣ်ဒိၣ်န့ၣ်လီၤ. ပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲဟူးဂဲၤဝဲဒၣ် တၢ်သ့တၢ်လၢ်လၢအအိၣ်ဒီးအီၤန့ၣ် တပာ်ခူသူၣ်ဝဲဘၣ် မ့ၢ်တခီန့ၣ် ဟ့ၣ်လီၤအသးနီၢ်နီၢ်, ဒီးပာ်စီဆှံအသးနီၢ်နီၢ် ဒီးကဲထီၣ်မၤတၢ်ကွၢ်လိလၢပဂီၢ်န့ၣ်လီၤ. ဒ်ကစၢ်သူတ့ၢ်အီၤ ဒီးကစၢ်ဆှၢတ့ၢ်အီၤအသိးန့ၣ် ခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်အဆၢတဖၣ်အဆၢကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး တၢ်ကူၣ်သ့လၢအလိၣ်ဒီးအီၤမ့ၢ်ဂ့ၤ, ဂံၢ်ဘါလၢအလိၣ်ဒီးအီၤမ့ၢ်ဂ့ၤ, ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်အဆၢတဖၣ်အဆၢ, ဒီးခါဆူညါကဟ့ၣ်လီၤဘၣ်ဒံးအသးအါထီၣ်လၢဘီမုၢ်တၢ်သးခုကစီၣ်တုၤလၢတၢ်လၢတၢ်ပှဲၤတစု, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤန့ၣ်တက့ၢ်. ဒ်န့ၣ်အသိး ပှၤလၢအလဲၤသကိးတၢ်ဒီးသဃဲၤသဃဲၤဒ်မ့ၢ်ပဒီပုၢ်ဝဲၢ်သရၣ်မုၣ်န့ၣ်လီၤ. မ့ၢ်ပှၤတဂၤလၢကစုဒုဖိ ဒီးသူၣ်ဂ့ၤသးဝါဒိၣ်မးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ, ဒ်မ့ၢ်မိၢ်တဂၤအသိးန့ၣ် ကစၢ်ဟ့ၣ်အီၤတၢ်ကူၣ်သ့လၢခီဖျိသးလၢကစၢ်သးဘိယွၤလၢတၢ်ဒုးဒိၣ်ထီၣ်ဖိသ့ၣ်တဖၣ်အပူၤတကးဒံးဘၣ် မ့ၢ်စ့ၢ်ကီးမိၢ်တဂၤလၢအကွၢ်ထွဲစ့ၢ်ကီး ပှၤလၢဟဲကဒုသ့ၣ်တဖၣ် ပတၢ်လိၣ်ဘၣ်ထီဘိန့ၣ်လီၤ. အဃိန့ၣ်ကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤတကးဒံးဘၣ် သးသမူတၢ်လဲၤခီဖျိခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်အဂီၢ်, ဒီးတၢ်ရ့လိာ်ဘၣ်ထွဲဒီးဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီး ကမ့ၢ်တၢ်ရ့လိာ်ဘၣ်ထွဲလၢဟဲစိာ်န့ၢ်အီၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤတၢ်သူၣ်ခုသးခု တၢ်သူၣ်မံသးမုာ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါလၢကစၢ်ဟ့ၣ်န့ၢ်သါခံဂၤစ့ၢ်ကီး မ့ၢ်လီၤဂာ်လီၤကွံဒိၣ်မး ကစၢ်ကဆိၣ်ဂ့ၤအီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်ဒိၣ်ပှဲၤဒီးတၢ်ကူၣ်သ့အလၢပှဲၤ မုၢ်ကဝဲတနံၤ ကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဒုးသးခုဘၣ်မိၢ်ပၢ်သရၣ်သမါဒိၣ် ဒုးသးခုဘၣ်ကစၢ်သးဘိယွၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. လီၤလီၤဆီဆီဖိခွါစံၣ်နီၢ်ကစၢ်ဒၣ်ဝဲန့ၣ်လီၤ. ခီဖျိလၢတၢ်ကိၢ်ဆူၣ်အဃိသတးန့ၣ် ပထံၣ်ဘၣ်လၢ အီၣ်တၢ်အီတၢ်စှၤဒိၣ်မးန့ၣ်လီၤ. အဃိန့ၣ်ကစၢ်ဧၢ, တၢ်လၢတနံၤခီၣ်ဝဲတကဲဒံးဘၣ် ကစၢ်သုတဒုးတၢ်အီၤတဂ့ၤ, ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးကအီၣ်ကအီက့ၤဝဲဂ့ၤဂ့ၤဘၣ်ဘၣ်ကသ့စ့ၢ်ကီး ကအိၣ်ဆူၣ်ထီၣ်က့ၤဂ့ၤဂ့ၤဘၣ်ဘၣ် ပှဲၤဒီးတၢ်သူၣ်ခုသးခုကသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ်ဖိခွါစံၣ်ဖိအံၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် မိၢ်ပၢ်ခံခီယာ်ဘးလၢမုၢ်တူၢ်ပှၢ်ထီၣ်ကတီၢ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ် မ့ၢ်ပှၤလၢအဲၣ်ယွၤပျံၤယွၤ, မ့မ့ၢ်ပှၤလၢအိၣ်လၢမုၢ်တူၢ်ပှၢ်ထီၣ်ကတီၢ်ဘၣ်ဆၣ် ကဲထီၣ်ဝဲဒၣ်တၢ်ကွၢ်လိလၢပဂီၢ်, အဝဲသ့ၣ်တဖၣ်ဟ့ၣ်တၢ်ဆၢကတီၢ်လၢကစၢ်သးဘိယွၤ, အဃိန့ၣ်ကစၢ်ဧၢ, ဆိၣ်ဂ့ၤအီၤ, မုၢ်တူၢ်ပှၢ်ထီၣ်ကတီၢ်ကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုခီဖျိလၢ ထံၣ်ဘၣ်ဝဲဒၣ်ဖိလံၤသ့ၣ်တဖၣ်လဲၤတၢ်လၢကျဲမ့ၢ်ကျဲတီကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. တကးဒံးဘၣ် ကဒိးန့ၢ်ဘၣ်က့ၤတၢ်သူၣ်မံသးမုာ်ခီဖျိလၢဖိလံၤသ့ၣ်တဖၣ်တၢ်ကဟုကယာ်အီၤကသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ် ပမိၢ်ကၠံပၢ်ကၠံ ဒီးပမိၢ်တၢ်ဖိသရၣ်မုၣ်လၢအိၣ်ယံၤဒီးပှၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဝဲၢ်ခံခီယာ်ဘးအိၣ်လၢတၢ်လီၢ်အါပူၤအါတီၤန့ၣ်လီၤ. ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တလီၤပလိာ်ဝဲဘၣ် တနီၤမ့ၢ်ပှၤမၤတၢ်သးခုကစီၣ်, တနီၤစ့ၢ်ကီးအိၣ်လၢပဒိၣ်တၢ်ဖံးတၢ်မၤ, တနီၤစ့ၢ်ကီးအိၣ်လၢတၢ်လဲၤဖံးလဲၤမၤ, တၢ်ဒိးကဘီစ့ၢ်ကီးအိၣ်ဝဲဒၣ် ကစၢ်ကဆိၣ်ဂ့ၤအီၤကိးဒံနီၢ်ဂၤဒဲးလၢလီၢ်သနၢၣ်ဒၣ်ဝဲ, တၢ်ဖံးတၢ်မၤလၢအမၤဝဲသ့ၣ်တဖၣ်ကဘၣ်ဘျုးဘၣ်ဆိၣ်ဂ့ၤ, ဒီးမ့ၢ်အိၣ်ယံၤလိာ်အသးဘၣ်ဆၣ် ကနၢ်ဟူလီၤကစီၣ်လၢမုာ်ဝဲခုၣ်ဝဲလၢစိာ်န့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်သူၣ်ခုသးခု တၢ်သူၣ်မံသးမုာ်ကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးပမိၢ်တၢ်အိၣ်ဖှိၣ်အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤန့ၣ်လီၤ. ပိာ်မုၣ်ဝဲၤကျိၤ ပှၤလၢတီခိၣ်ရိၣ်မဲဒ်မ့ၢ်ပနီၢ်သရၣ်မုၣ်ဟဲဆၢ ပသ့ၣ်ညါဘၣ်လၢတၢ်ဆူးတၢ်ဆါမၤတံာ်တာ်အီၤ, အဝဲဘၣ်ကွဲးအသးတဘျီဘၣ်တဘျီ, ဘၣ်ဆၣ်မ့ၢ်ပှၤတဂၤလၢဂဲၤလိာ်ဝဲအဂ့ၤကတၢၢ်, ဒီးတၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်အံၤန့ၣ် ကစၢ်ကလီၣ်ဖျါထီၣ်ကစၢ်အစိကမီၤဒီး ကစၢ်ကမၤဘျါက့ၤအီၤဂ့ၤဂ့ၤဘၣ်ဘၣ်, ခါဆူညါကဟ့ၣ်လီၤအါထီၣ်ဘၣ်သးလၢဘီမုၢ်တၢ်သးခုကစီၣ်အဂီၢ်, ဒ်န့ၣ်အသိးခါတၢ်ဝဲၤကျိၤပ ဒီပုၢ်ဝဲၢ်သရၣ်မုၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤအီၤ, အဝဲသ့ၣ်ခါတၢ်ဝဲၤကျိၤစ့ၢ်ကီးအိၣ်ဒီးတၢ်တိာ် အိၣ်ဒီးတနံၣ်ဘၣ်တနံၣ်အတၢ်တိာ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်လၢအတိာ်ပာ်ဝဲသ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကဝံၤတနံၣ်ဘၣ်တနံၣ်န့ၣ် ကဝံၤဝဲဒၣ် ဒီးကဖျါဃံဖျါလၤဝဲဒၣ်ဒီး ယွၤလၤကပီၤကအိၣ်ဖျါထီၣ်ဝဲဒၣ်လၢတၢ်ဖံးတၢ်မၤအပူၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး တဂၤဒီးကိးဒံနီၢ်ဂၤဒဲးလၢအလီၢ်ဒီးသနၢၣ်ဒၣ်ဝဲန့ၣ် ကအိၣ်ဒီးတၢ်လိၣ်ဘၣ်သ့ၣ်တဖၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ်, ဒီးကသူၣ်ခုသးခုသူၣ်မံသးမုာ်ဘၣ်ဝဲဒၣ်လၢ ဒုးဒိၣ်ထီၣ်ဘၣ်ဖိဆံးသ့ၣ်တဖၣ် ဒီးနဲၣ်လိဘၣ်ဝဲဒၣ်လၢထံကလုာ်ယွၤကထါန့ၣ် ကဒိးန့ၢ်ဘၣ်တၢ်သူၣ်မံသးမုာ်ကသ့စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး သးစၢ်ဝဲၤကျိၤ ဒ်မ့ၢ်ပပုၢ်သရၣ် ဟ့ၣ်သါစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ် အဝဲမ့ၢ်သးစၢ်သရၣ်တဂၤအသိးန့ၣ် ဂဲၤလိာ်ဝဲအဂ့ၤကတၢၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် ပထံၣ်ဘၣ်လၢမုၢ်ဆါတနံၤတၢ်ရ့လိာ်ဘၣ်ထွဲဒီးသးစၢ်သ့ၣ်တဖၣ်န့ၣ် ပဘၣ်ဒီဒၣ်ပသးလၢအကျိၤကျိၤအကျဲကျဲ အကပၤကပၤန့ၣ်လီၤ. ထံၣ်ဘၣ်လၢသူၣ်ဘီၣ်သးစၢ်လၢမုၢ်ဆါတနံၤအံၤလၢ ပထံၣ်ဘၣ်လၢအဝဲသ့ၣ်ဟ့ၣ်တၢ်ဆၢကတီၢ်လၢတၢ်ရ့လိာ်သးဒီးကစၢ်ယွၤစှၤဝဲဒၣ် ဘၣ်ဆၣ်ပထံၣ်ဘၣ်လၢ ပပုၢ်သရၣ်အံၤန့ၣ် ဂဲၤလိာ်ဝဲအဂ့ၤကတၢၢ်ဒီး အဝဲကရၢကရိဝဲဒၣ်သးစၢ်သ့ၣ်တဖၣ် မၤန့ၢ်ဝဲတၢ်ရဲၣ်တၢ်ကျဲၤသ့ၣ်တဖၣ်တဘျီဘၣ်တဘျီ အဃိပစံးဘျုးနၤဒိၣ်မး ဟ့ၣ်အီၤတၢ်ကူၣ်သ့လၢခီဖျိသးလၢကစၢ်သးဘိယွၤခါဆူညါ ကစၢ်ကဒုးကူၣ်သ့အါထီၣ်အီၤဒီးလၢတၢ်ဖံးတၢ်မၤပူၤန့ၣ် ကစၢ်ကနဲၣ်လိဘၣ်အကျဲ ဒီးကစၢ်ကသူအါထီၣ်ဘၣ်ဒံးအီၤန့ၣ်တက့ၢ်. ပှၤလၢအဘၣ်ထွဲဒီးဒ်မ့ၢ်ပပုၢ်သရၣ်မုၣ်စ့ၢ်ကီးခဲအံၤ လၢတၢ်က့ၤဟးအိၣ်သကိးကသုၣ် အမိၢ်အပၢ်ပူၤ ကစၢ်ကဆိၣ်ဂ့ၤအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်ချ့ဝဲဒၣ်ဃုာ်ဒီး ဖိမုၣ်ဖိခွါခံဂၤစလၢ် ကအိၣ်ဂံၢ်အိၣ်ဘါအိၣ်ဆူၣ်ချ့ဝဲ ဒီးဒ်အဟ့ၣ်လီၤတ့ၢ်အသးအသိးန့ၣ် ခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤလၢဘီမုၢ်တသးခုကစီၣ်အပူၤန့ၣ်တက့ၢ်. မ့ၢ်အိၣ်ယံၤလိာ်သးဘၣ်ဆၣ် ကနၢ်ဟူလီၤအကစီၣ်လၢမုၢ်ဝဲခုၣ်ဝဲ ပှဲၤဒီးတၢ်သးခုကသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ်ပပုၢ်သရၣ်သရၣ်မုၣ်ခံဂၤအံၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်အိၣ်စ့ၢ်ကီးဒီး ပပုၢ်သရၣ်လါဒိၣ်န့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲနီၢ်ကစၢ်ဒၣ်ဝဲ မ့ၢ်ဝဲဒၣ်တၢ်အိၣ်ဖှိၣ်နဲၣ်ရွဲၣ်တဂၤအသိးန့ၣ် မူဒါဒီးတၢ်ဖံးတၢ်မၤအိၣ်ဝဲဒၣ်အါမးလၢကဘၣ်ရဲၣ်ကျဲၤဝဲဒၣ်န့ၣ်လီၤ. မ့ၢ်စ့ၢ်ကီးပှၤကါဒိၣ်တဂၤလၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. ကစၢ်ဧၢ, ဟ့ၣ်အီၤတၢ်ကူၣ်သ့လၢခီဖျိသးလၢကစၢ်သးဘိယွၤ တၢ်ရ့လိာ်ဘၣ်ဒီးတၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ, တၢ်အိၣ်ဖှိၣ်ပမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်ရ့လိာ်ဘၣ်ထွဲလၢမုၢ်ဝဲခုၣ်ဝဲ, ဒ်န့ၣ်အသိးတကပၤစ့ၢ်ကီးမ့ၢ်ဝဲဒၣ်ကၠိဖိန့ၣ်လီၤ. ပၢ်ဧၢ, ပသ့ၣ်ညါဘၣ်လၢ ကဘၣ်မၤဝံၤဝဲဒၣ်လံာ်သ့ၣ်တဖၣ်စ့ၢ်ကီးကအိၣ်ဝဲဒၣ်, ကစၢ်ကဟ့ၣ်အီၤတၢ်ကူၣ်သ့လၢဟဲခီဖျိသးလၢကစၢ်သးဘိယွၤ, ဒီးလံာ်လဲၢ်လၢကဘၣ်မၤဝံၤဝဲသ့ၣ်တဖၣ်န့ၣ် ကစၢ်ကဒုးနဲၣ်ဘၣ်အကျဲ, ကစၢ်သးမုၢ်စီဆှံကပၢပၢၤအီၤ, ဒီးအဝဲကမၤဝံၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်မုၢ်, ဒီးကဖျိထီၣ်ဘၣ်က့ၤဂ့ၤဂ့ၤဘၣ်ဘၣ်ဒီးမုၢ်တနံၤန့ၣ် ကကဲထီၣ်တၢ်ဃုထၢသပၢၤအဂ့ၤကတၢၢ်လၢဘီမုၢ်တသးခုကစီၣ်အဂီၢ်ဒီးကဟ့ၣ်လီၤဘၣ်သးတုၤလၢတၢ်လၢတၢ်ပှဲၤတစုသ့ၣ် ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ပပုၢ်သရၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်တဖုအံၤအိၣ်စ့ၢ်ကီးဒီးမိၢ်တၢ်ထုကဖၣ်ကရၢန့ၣ်လီၤ. ပဆၢဂ့ၤဆၢဝါဘၣ်မိၢ်တၢ်ထုကဖၣ်ကရၢ မိၢ်သ့ၣ်တဖၣ်ကိးဒံနီၢ်ဂၤဒဲး, အဝဲသ့ၣ်တဖၣ်ပမ့ၢ်ကွၢ်လၢနီၢ်ခိတကပၤဒ်ဂံၢ်ဘါစၢ်လီၤဘၣ်ဆၣ် မ့ၢ်မိၢ်သ့ၣ်တဖၣ်လၢ ဒိၣ်ထီၣ်ဆူၣ်ထီၣ်ယိာ်ဝဲဒၣ်လၢတၢ်ထုကဖၣ်န့ၣ်လီၤ. ကဲထီၣ်မၤဒိးထီၣ်ထီလၢပဂီၢ်န့ၣ်လီၤ. ကစၢ်ကဆိၣ်ဂ့ၤအီၤကိးဒံနီၢ်ဂၤဒဲး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ်, ဒီးကအိၣ်မူသူၣ်ခုသးခုသူၣ်မံသးမုာ်ဘၣ်ဒံးဒီး ဖိလံၤသ့ၣ်တဖၣ်ခါဆူညါ ပှဲၤဒီးကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤသ့စ့ၢ်ကီး ကစၢ်ဧၢ, ဆိၣ်ဂ့ၤဘၣ်မိၢ်ကိးဒံနီၢ်ဂၤဒဲးန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢ အိၣ်စ့ၢ်ကီးဒီးပၢ်တၢ်မၤလိလံာ်စီဆှံ တကးဒံးဘၣ် တဘျီဘၣ်တဘျီန့ၣ် ပထံၣ်ဘၣ်စ့ၢ်ကီးပၢ်သ့ၣ်တဖၣ်ဟဲဒီးဟံးန့ၢ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်ဒီးပကွၢ်ဒီးပသးခုဒိၣ်မး, အဃိန့ၣ် ကစၢ်ကဆိၣ်ဂ့ၤဘၣ်ပၢ်ကိးဒံနီၢ်ဂၤဒဲး, ပၢအီၤဆှၢအီၤမ့ၢ်ဂ့ၤဒ်လဲၣ် မ့ၢ်ပှၤသ့ၣ်တဖၣ်လၢဘၣ်တီခိၣ်ရိၣ်မဲဟံၣ်တဖျၢၣ်အသိးန့ၣ် ကစၢ်ကဟ့ၣ်အီၤတၢ်ကူၣ်သ့, ကမ့ၢ်ပၢ်သ့ၣ်တဖၣ်လၢအဲၣ်နၤပြံနၤပာ်ဒိၣ်နၤလၢတၢ်ဒံးတၢ်ဘၣ်နသး, ဒီးလၢတၢ်တီခိၣ်ရိၣ်မဲဟံၣ်ဃီအပူၤန့ၣ် အဝဲသ့ၣ်ကအိၣ်ဒီးတၢ်ကူၣ်ထီၣ်ဖးလီၤ, ကအိၣ်ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, ဒီးကမ့ၢ်ပၢ်သ့ၣ်တဖၣ်လၢအဲၣ်နၤပြံနၤတကးဒံးဘၣ် ပာ်ဖျါထီၣ်တၢ်ကဟုကယာ်လၢဟံၣ်ဖိဃီဖိသ့ၣ်တဖၣ်အလိၤ, ဒီးဒုးသးခုဘၣ်ဟံၣ်ဖိဃီဖိ, ဒီးအဝဲသ့ၣ်ကမ့ၢ်ပၢ်သ့ၣ်တဖၣ်လၢ အိၣ်မူကဲထီၣ်ဒိၣ်ထီၣ်ထီအဂ့ၤကတၢၢ်လၢဖိသ့ၣ်တဖၣ်အဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပမိၢ်တၢ်အိၣ်ဖှိၣ်တဖုအံၤ, အိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ပသ့ၣ်ညါဘၣ်လၢတနီၤန့ၣ်မ့ၢ်ဝဲဒၣ်ပှၤလၢအမၤကဆှီသ့ၣ်တဖၣ်, ကစၢ်ကဆိၣ်ဂ့ၤအီၤ, တၢ်ဖံးတၢ်မၤအပူၤ ကစၢ်ကံၣ်ထွဲကွၢ်ထွဲအီၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံး, ကပူၤဖျဲးဒီးတၢ်ဘၣ်ဒ့ၣ်ဘၣ်ကမၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အံးထွဲကွၢ်ထွဲအီၤ ပၢအီၤဆှၢအီၤလၢတၢ်ဟ့ၣ်လီၤသးတၢ်ဖံးတၢ်မၤပူၤန့ၣ် ကစၢ်ကနဲၣ်လိအကျဲ ကစၢ်ကလဲၤဃုာ်ဒၣ်ဒီး ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တနီၤစ့ၢ်ကီးမ့ၢ်ပှၤလၢဟးဃုဖံးဃုမၤတၢ်ဒီးဘၣ်အိၣ်ယံၤဒီးဟံၣ်ဃီန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲး, အဝဲသ့ၣ်မ့ၢ်အိၣ်ယံၤဒီးဟံၣ်ဃီဘၣ်ဆၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကနၢ်ဟူလီၤဘၣ်ကစီၣ်လၢမုၢ်ဝဲခုၣ်ဝဲကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်တဖုအံၤန့ၣ် အိၣ်စ့ၢ်ကီးဒီး ပှၤလၢဖီၣ်တ့ၢ်အီၤလၢပဟဲအိၣ်ကဒုသ့ၣ်တဖၣ်အဂီၢ်န့ၣ်လီၤ. လီၤဆီဒၣ်တၢ်ပဖံ ပညါဖံထူနီၢ်ကစၢ်ဒၣ်ဝဲတီခိၣ်ရိၣ်မဲ လၢတၢ်ရဲၣ်ကျဲၤတၢ်အီၣ်တၢ်အီပူၤန့ၣ် ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ကူၣ်သ့လၢပှဲၤ တၢ်ဆူးတၢ်ဆါမၤတံာ်တာ်အိၣ်စ့ၢ်ကီးဝဲ ကသံၣ်ခၣ်ပှၤလၢအီဝဲဖှဲဆဲးဝဲ ကစၢ်ကမၤတၢ်လီၤလးဒီး ကစၢ်ကမၤဘျါက့ၤအီၤ လီၤလီၤဆီဆီခဲအံၤဒၣ်လဲာ်န့ၣ် အဝဲဒီးဖိလံၤသ့ၣ်တဖၣ် လၢတၢ်ဟးကသုၣ်အပူၤန့ၣ် လဲၤအိၣ်ဒီးတၢ်လဲၤတၢ်က့ၤန့ၣ်လီၤ. ပၢ်ယွၤဧၢ, လၢအတၢ်လဲၤတၢ်က့ၤပူၤန့ၣ် ကစၢ်ကဆိၣ်ဂ့ၤပၢပၢအီၤ ဒီးကလဲၤ ဒ်အလဲၤဘၣ်ဝဲပှဲၤဒီးတၢ်သူၣ်ခုသးခုအသိးန့ၣ် တၢ်ဟဲက့ၤကဒါက့ၤစ့ၢ်ကီး ကဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကူၣ်အဲၣ်ကၢ်သီ တၢ်တြီမၤတံာ်တာ်ကလုာ်မျိုးမျိုး ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပပုၢ်ဒ့မုၣ်တဂၤဒီး ဖိမုၣ်ဖိခွါသ့ၣ်တဖၣ် လၢအအိၣ်တ့ၢ်စ့ၢ်ကီးကစၢ်ဧၢ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအပှဲၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ လီၤလီၤဆီဆီ ဆိၣ်ဂ့ၤဘၣ်စ့ၢ်ကီးဒ် ပဝဲလၢဟဲအိၣ်ကဒုလၢတၢ်လီၢ်တတီၤအံၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပကမ့ၢ်ပှၤသ့ၣ်တဖၣ်လၢအဲၣ်နၤ ပျံၤနၤ ပာ်ဒိၣ်နၤ, ဒီးပမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ဆၢကတီၢ်လၢနဂီၢ်ဒီး ဟဲဘူၣ်သကိးဘါသကိးတၢ်လၢတၢ်သးတဖျၢၣ်ဃီ ကသ့စ့ၢ်ကီးမၤစၢၤဘၣ်ပှၤန့ၣ်တက့ၢ်. လီၤဆီဆီ ပဖိခွါအဲၣ်ထူထီနီၢ်ကစၢ်ဒၣ်ဝဲ ပသ့ၣ်ညါဘၣ်လၢ ဘၣ်လဲၤလီၤဝဲဒၣ်ဆူဝ့ၢ်တကူၣ်န့ၣ်လီၤ. ပၢ်ယွၤဧၢ, လၢတၢ်ဘၣ်တြီသွံၣ်တဘျီအံၤအပူၤန့ၣ် တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ ဒီး ကအိၣ်ဆူၣ်ထီၣ်က့ၤဒ်ဂ့ၤဂ့ၤဘၣ်ဘၣ် ကဟဲက့ၤတုၤဘၣ်ဒ်ဂ့ၤဂ့ၤဘၣ်ဘၣ် ကသ့အီၤစၢ်ဧၢ, ဆိၣ်ဂ့ၤဒ်န့ၣ်တက့ၢ်. ဒ်န့ၣ်အသိးပဖုသးပှၢ်တဂၤစ့ၢ်ကီးန့ၣ်လီၤ. ပၢ်ဧၢ, မူတူၢ်ပှၢ်တီၤအကတီၢ်န့ၣ် ကစၢ်ကဆိၣ်ဂ့ၤအီၤ, ဒီးခီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤဒံးအီၤဂ့ၤဂ့ၤဘၣ်ဘၣ်, မုၢ်ကဝဲတနံၤဟးဝဲဒၣ်ကသ့က့ၤဒ်ဂ့ၤဂ့ၤဘၣ်ဘၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပဖိခွါဒါလီၤတံၢ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဝဲဒီးကစၢ်ဒၣ်ဝဲအမိၢ်တဂၤအိၣ်ဒီးတၢ်မုၢ်လၢ်လၢမုၢ်ကဝဲတနံၤဖိတဂၤအံၤ ဟးဝဲကသ့ လဲၤဝဲကသ့ ဟဲဘူၣ်ထီၣ်ဘါထီၣ်ယွၤကသ့လၢကစၢ်န့ၣ်လီၤ. မ့ၢ်တတီဘၣ်ကစၢ်တၢ်ဆိၣ်ဂ့ၤကျဲဒီးကစၢ်ကမၤတၢ်လီၤလးလၢဖိတဂၤအံၤအဂီၢ်, ဒီးကကဲထီၣ်ဒံးတၢ်အုၣ်သးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပမိၢ်တၢ်အိၣ်ဖှိၣ် တလါဘၣ်တလါပအိၣ်စ့ၢ်ကီးဒီးတၢ်ဒုးတၢ်အီၣ်ဘါထုကဖၣ်န့ၣ်လီၤ. ကစၢ်ကဆိၣ်ဂ့ၤက့ၤ မုၢ်ယဲၢ်နံၤ အိၣ်ဒီးတၢ်ဒုးတၢ်အီၣ်ဘါထုကဖၣ်, ဆိၣ်ဂ့ၤဘၣ်ယွၤပှၤဂီၢ်မုၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ကပာ်ချုးပာ်ဒါသး ဒီးကမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ဆၢကတီၢ်လၢကစၢ်သးဘိယွၤ, ဒီးကဟဲဒီး ပာ်စီဆှံသကိးအသးလၢတၢ်သးတဖျၢၣ်ဃီကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်ရဲၣ်တၢ်ကျဲၤတဘျီအံၤ အိၣ်စ့ၢ်ကီးဒီးပတံၤသရၣ်ဒိၣ်လၢကဟဲဟ့ၣ်ခီဟ့ၣ်နီၤတၢ် ကစၢ်ကဆိၣ်ဂ့ၤအီၤ, ကစၢ်ကလဲၤဃုာ်တၢ်ဒီးအီၤ တၢ်လဲၤတၢ်က့ၤတၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး တၢ်ဒုးတၢ်အီၣ်တၢ်ထုကဖၣ် တၢ်ရဲၣ်တၢ်ကျဲၤဒီတနံၤန့ၣ် ကတၢ်ခဲလၢာ်ကဝံၤဝဲ လၢယွၤလၤကပီၤအဂီၢ်ကသ့စ့ၢ်ကီးစၢ်ဧၢ, ပဃ့ဆိနၤကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်န့ၣ်တက့ၢ်. ခဲမုၢ်ဆ့ၣ်တနံၤစ့ၢ်ကီး အိၣ်စ့ၢ်ကီးဒီး Bible study တၢ်တနွံဘၣ်တနွံ မ့ၢ်စ့ၢ်ကီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပနၢ်ဟူဘၣ်ကစၢ်ကလုၢ်ကထါန့ၣ်လီၤ. အဃိန့ၣ် ပကပာ်လုၢ်ပာ်ပှ့ၤအီၤဒီး ပကဟဲဟံးန့ၢ်သကိး သးတၢ်ဂံၢ်တၢ်ဘါ ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. မ့ၢ်ဂ့ၢ်ဒ်လဲၣ်တဘျီဘျီန့ၣ် ခီဖျိလၢတၢ်လဲၤခီဖျိအဃိန့ၣ် တၢ်လဲၤခီဖျိအပူၤအဃိသတးန့ၣ် တဘျီဘျီန့ၣ် တၢ်ကီတၢ်ခဲတုၤအိၣ်ပှၤဒီးပသးန့ၣ် လီၤဘှံးလီၤဘှါဝဲဒၣ်ဒိၣ်မး, ဘၣ်ဆၣ်ခီဖျိလၢကစၢ်ကလုၢ်ကထါအတၢ်ဟ့ၣ်ဂံၢ်ဟ့ၣ်ဘါပှၤအဃိသတးန့ၣ် ပဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါအသီ လၢပကလဲၤခီဖျိတၢ်ခါဆူညါအသိး ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်တၢ်ဆၢကတီၢ်ဒီး ဟဲဒီးဟံးန့ၢ်တၢ်ဆိၣ်ဂ့ၤခီဖျိလၢကစၢ်ကလုၢ်ကထါ, ဒီးပကသ့စိာ်မူအီၤလၢပတၢ်မူခါဆူညါဒီး ပကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု ကသ့စ့ၢ်ကီးစၢ်ဧၢ, ဆိၣ်ဂ့ၤပှၤန့ၣ်တက့ၢ်. ဒ်န့ၣ်အသိး ပသ့ၣ်ညါဘၣ်လၢလါမ့ၤ 3 သီစ့ၢ်ကီးအိၣ်စ့ၢ်ကီးဒီး ပဒီပုၢ်ဝဲၢ်ခံဂၤအံၤ တၢ်ဒိးတ့ဒိးဖျီအမူးစ့ၢ်ကီးန့ၣ်လီၤ. ပၢ်ယွၤဧၢ, မူးတဘျီအံၤ ကစၢ်ကအိၣ်ဒီးအီၤ, ကစၢ်ကဆိၣ်ဂ့ၤ, ဒ်မူးလၢကၤနါအသိးန့ၣ် မူးတမူးအံၤစ့ၢ်ကီး ကဖျါဃံဖျါလၤဝဲဒၣ်, ယွၤလၤကပီၤကဖျါဝဲဒၣ်ကသ့စ့ၢ်ကီးစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒီးမူးတဘျီအံၤအတၢ်ရဲၣ်တၢ်ကျဲၤအပူၤန့ၣ် ကအိၣ်စ့ၢ်ကီးဒီး ခံခီယာ်ဘး ပှၤလၢကဟဲဟ့ၣ်ဂံၢ်ဟ့ၣ်ဘါအီၤသ့ၣ်တဖၣ်, ဒီးကအိၣ်ဝဲလၢတၢ်လီၢ်အါပူၤအါတီၤန့ၣ်လီၤ. ကစၢ်ကဆိၣ်ဂ့ၤဘၣ် လၢတၢ်လဲၤတၢ်က့ၤတၢ်ဟဲအပူၤန့ၣ်န့ၣ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ မၤစၢၤဘၣ်စ့ၢ်ကီးန့ၣ်တက့ၢ်. ကဟဲသးခုဘၣ်ဒီး တလးမူးပိာ်ခွါသ့ၣ်တဖၣ် ပှဲၤဒီးတၢ်သူၣ်ခုသးခု ဒီးလၢတၢ်လဲၤတၢ်က့ၤတၢ်အပူၤန့ၣ်န့ၣ် ကစၢ်ကဆှၢအီၤ ဒီးဒ်အတိာ်ပာ် ဒီပုၢ်ဝဲၢ်ခံခီယာ်ဘးလၢအတိာ်ပာ်လၢကဟဲသ့ၣ်တဖၣ် ကဟဲဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးအတၢ်က့ၤဒၣ်လဲာ်န့ၣ် ကက့ၤဘၣ်ဂ့ၤဂ့ၤဘၣ်ဘၣ်န့ၣ် ပၢ်ယွၤဧၢ, ပဃ့ဆိနၤန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ဒီးကမ့ၢ်က့ၤတၢ်သူၣ်မံသးမုာ် လၢပဒီပုၢ်ဝဲၢ်ခံဂၤအံၤအဂီၢ်ကသ့စ့ၢ်ကီးစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ပဃ့ထီၣ်တၢ်လၢနၤအံၤ လီၤလီၤဆီဆီတဟါညါအံၤ ပှၤလၢဘူၣ်ထီၣ်ဘါထီၣ်လၢနသ့ၣ်တဖၣ် ပစုလီၢ်ပခိၣ်န့ၣ် ပၢ်ယွၤဧၢ, တဂၤလၢပလီၢ်ပသနၢၣ်ဒၣ်ဝဲဒီး ပကအိၣ်ဒီးပတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ပဂံၢ်ထီၣ်ဒွးထီၣ်အီၤတလၢာ်ဘၣ်, ပတထံၣ်သ့ၣ်ညါစ့ၢ်ကီးခဲလၢာ်ဘၣ်. ပှၤလၢထံၣ်တၢ်ထုးကွၢ်တၢ်ဖျါန့ၣ် မ့ၢ်ကစၢ်သးဘိယွၤတဂၤန့ၣ်လီၤ, ထဲတဂၤန့ၣ်လီၤ. အဃိန့ၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်, ဒီးမၤလၢပှဲၤက့ၤန့ၣ် ပမိၢ်တၢ်အိၣ်ဖှိၣ်အတၢ်လိၣ်ဘၣ်, ဒီးပဝဲတဂၤဘၣ်တဂၤတၢ်လိၣ်ဘၣ် ဒ်ကစၢ်သးဘိယွၤအသးအသိးန့ၣ်တက့ၢ်. ပဃ့ထီၣ်တၢ်လၢနၤအံၤ တၢ်ဂ့ၤဒိၣ်ဒီးဘၣ်ဘၣ်ခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိကစၢ်ခရံာ်တဂၤဃီမံၤလီၤ. တၢ်အဲၣ်ပၢ်ယွၤအလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤတၢ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢကစၢ်ဖိမုၣ်ဖိခွါလၢတဟါညါအံၤ, ဟဲဒီးသူၣ်ဘူၣ်သးလၢကစၢ်အခီၣ်ထံးမဲာ်ညါ, လီၤဆီဒၣ်တၢ်ကစၢ်အဖိသ့ၣ်တဖၣ်လၢတီခိၣ်ရိၣ်မဲပှၤ, ဒီးဆှၢပှၤလၢကစၢ်အကလုၢ်ကထါ ကိးဒ်နီၢ်ဂၤဒဲး, ဃုာ်ဒီးယွၤအပှၤမုၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, သ့ၣ်ညါဘိမူနၢ်ကီလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဝံၤဒ့ခွါဘျုးဒိၣ်စိလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပပုၢ်ဒ့လၢမ့ၢ်ဒၣ်စီၤဝါမူအဖိမုၣ်ဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဒိၣ်ကတၢၢ်ပှဲၤလၢကစၢ်ဖိမုၣ်ဖိခွါလၢဘူၣ်ထီၣ်ဘါထီၣ်ယွၤလၢဟံၣ်လၢဃီ, လၢသရိာ်စိမိပူၤလၢ Zoom meeting ပူၤ, ဒီးလၢ YouTube ကိးဒ်နီၢ်ဂၤဒဲး, ဒီပုၢ်ဒီဝဲၢ်လၢမၤသကိးတၢ်ကိးဒ်နီၢ်ဂၤဒဲး, ဒီးထံကီၢ်တဘ့ၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး, ယွၤအတၢ်ဃူတၢ်ဖိး, ယွၤအတၢ်ဒီတဒၢကပၢပၢၤက့ၤယွၤအပှၤမုၣ်သ့ၣ်တဖၣ်, ဒီးယွၤအတၢ်စိတၢ်ကမီၤကလီၤဘၣ်လၢဒူၣ်ဖိထၢဖိလၢနုာ်လီၤတၢ်ထုကဖၣ်တဲာ်နံၤကိးဒ်နီၢ်ဂၤဒဲးအလိၤ, တၢ်ရဲၣ်တၢ်ကျဲၤတခါဘၣ်တခါလၢကစၢ်မၢပဝဲသ့ၣ်တဖၣ် ပမၤအီၤတခါတခါလၢယွၤအလၤကပီၤအဂီၢ်အသိး, ယွၤအတၢ်စီတၢ်ဆှံကပၢက့ၤယွၤအပှၤမုၣ်တၢ်အိၣ်မူလၢပၢဒံးထံကလဲၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးမၤမစဲး.